စံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ကစၢ်ယွၤဟ့ၣ်ကဒီးပှၤတၢ်ဆၢကတီၢ်တၢ်ခွဲးတၢ်ယာ်အသီကဒီးတဂီၤ လၢပကဘူၣ်သကိးဘါသကိးဘၣ်ယွၤလၢဂီၤထၢၣ်သၢအဆၢကတီၢ်ဒ်အံၤအဃိ, ပစံးဘျုးကစၢ်ယွၤအဘျုးဖး, ဒီးလၢတၢ်အဆိကတၢၢ်န့ၣ် ပကဟ့ၣ်သကိးတၢ်လၤကပီၤ ဒီးပကဆၢဂ့ၤဆၢဝါလိာ်သကိးပသး ဒီးကစၢ်ယ့ၣ်ၡူးခရံာ်လၢနံၤလၢအဂ့ၤန့ၣ်လီၤ. လၢတၢ်သးတဖျၢၣ်ဃီ, တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤကစၢ်ယွၤလၢပုၢ်မံၤပှၤဒီတနၤညါ ပပၢၢ်ထီၣ်လၢဂီၤဒီး ပန့ၢ်ဘၣ်ကဒီးတၢ်ခွဲးတၢ်ယာ်လၢဂီၤထၢၣ်သၢဆၢကတီၢ်ဒ်အံၤအဃိန့ၣ်, ပစံးဘျုးကစၢ်ယွၤအဘျုးဖး, ဒီးပစံးဘျုးဘၣ်စ့ၢ်ကီးဒ်တဂီၤညါအံၤ ပှၤလၢကမၤသကိးတၢ် လၢပတၢ်ဘူၣ်တၢ်ဘါတကတီၢ်ညါအံၤ, ဒ်န့ၣ်အသိးပစံးဘျုးဘၣ် ကစၢ်ယွၤအပှၤဂီၢ်မုၢ်တဂၤ, ဒီးကိးဒံနီၢ်ဂၤဒဲး လၢကဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ် လၢတၢ်လီၢ်အါပူၤအါတီၤလီၤ. တၢ်ဆၢကတီၢ်တဒ်သိးဘၣ်, တနီၤကမ့ၢ်ဝဲဒၣ် ဂီၤခီအဆၢကတီၢ်ဒ်အံၤလီၤ. တနီၤကမ့ၢ်ဝဲဒၣ် ဟါခီ, တနီၤကမ့ၢ်ဝဲဒၣ်မုၢ်ထူၣ်, အဃိန့ၣ်ဒီးပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤ, ဒီးနံၤလၢအဂ့ၤတဂၤ, ဒီးကိးဒံနီၢ်ဂၤဒဲးန့ၣ်လီၤ. ခဲအံၤပကျဲလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအဆိကတၢၢ်န့ၣ် ကဖးဒီးလံာ်စီဆှံတတီၤ, မ့ၢ်ဝံၤဒီးပသရၣ်ဟ့ၣ်သါနီၢ်ကစၢ်ဒၣ်ဝဲ ကဃ့ဘါထုကဖၣ်ကွဲမုာ်ကစၢ်န့ၣ်လီၤ. ကစၢ်ယွၤကစံးဒ်လဲၣ်ဒ်လဲၣ်န့ၣ် ယကဒိကနၣ်လီၤ. အဂ့ၢ်ဒ်အံၤ, ကတိၤတၢ်မုာ်, ဒီးအပှၤဂီၢ်မုၢ်, ဒီးအပှၤစီဆှံလီၤ. ဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, ပစံးဘျုးက့ၤကစၢ်ဒိၣ်မးန့ၣ်လီၤ. ကစၢ်အတၢ်မၤဂ့ၤသ့ၣ်တဖၣ်လၢဘၣ်ပဝဲကိးဂၤဒဲး, ဒီးတနၤညါလၢပတၢ်မံအပူၤ မံဘၣ်မုာ်မုာ်ခုၣ်ခုၣ်, ပၢၢ်ထီၣ်ဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ထံၣ်ဘၣ်မုၢ်နံၤဃံလၤ, ဒီးကစၢ်ကတဲာ်ကတီၤန့ၢ်ပှၤ, ဒီးဒိးန့ၢ်ဘၣ်တၢ်မူအသါလၢကစၢ်ဟ့ၣ်ပှၤ ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤလၢကစၢ်အတၢ်အဲၣ်အတၢ်သးကညီၤလၢအတၢ်ကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ်အဂီၢ်, အဃိဒီးပစံးဘျုးကစၢ်ဒိၣ်မးန့ၣ်လီၤ. ဒီးတကးဒံးဘၣ် ကစၢ်အဘျုးအဖှိၣ်အသီအသီသ့ၣ်တဖၣ် လၢတနံၤအံၤတၢ်အိၣ်မူတၢ်လဲၤခီဖျိအဂီၢ် လၢကစၢ် မၤဆိန့ၢ်တၢ်လၢပဝဲဒၣ်သ့ၣ်တဖၣ်အဂီၢ်အဃိဒီးတၢ်ဘျုးလီၤ. မ်ကစၢ်မံၤဘၣ်တၢ်စံးထီၣ်ပတြၢၤမၤလၤကပီၤအစိၤဃၣ်တက့ၢ်. ပၢ်ယွၤဧၢ, အဒိၣ်ကတၢၢ်ပစံးဘျုးကစၢ် လၢကစၢ်အကလုၢ်ကထါတၢ်မ့ၢ်တၢ်တီ လၢပကနၢ်ဟူအီၤလၢဂီၤဒီးကတီၢ်နၣ်ရံၣ်ခဲအံၤအဃိလီၤ. သိၣ်လိပှၤဒီးကတိၤတၢ်ဒီးပဝဲယွၤပှၤမုၣ်ကိးဂၤဒဲး ခီဖျိလၢကစၢ်အကလုၢ်ကထါ ကိးထံၣ်ဒဲးစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးတၢ်ထုကဖၣ်အဆၢကတီၢ်, ဒီးတၢ်ထုကဖၣ်အဂ့ၢ်အကျိၤ, ဒီးတၢ်ထုကဖၣ်သကွံာ်ကညးသ့ၣ်တဖၣ် လၢကဘၣ်တၢ်စိာ်ဆှၢထီၣ်အဆူကစၢ်အအိၣ်စ့ၢ်ကီးန့ၣ်လီၤ. ယွၤပကစၢ်ဧၢ, မ်ကမ့ၢ်တၢ်လၢဟဲခီဖျိလၢကစၢ်ဒီးဘၣ်ကစၢ်အသးဒီး သးညီဒီးတူၢ်လိာ်ဒိကနၣ်ဘၣ်စ့ၢ်ကီးဒ်န့ၣ်တက့ၢ်. တၢ်သူၣ်ဂ့ၤသးဆၢစံးထီၣ်ပတြၢၤမၤလၤကပီၤကစၢ်ယွၤမ့ၢ်ဂ့ၤ, ဒီးတၢ်ပီးတၢ်လီ တၢ်ဖိတၢ်လံၤခဲလၢာ်လၢကစၢ်န့ၣ်သးပှၢ် ဖံးလီၤအးလီၤက့ၤလၢပှဲၤလၢကစၢ်အစုပူၤလီၤ. တမ့ၢ်ပတၢ်ဘၣ်, မ့ၢ်ဒၣ်ကစၢ်အတၢ်ခဲလၢာ်အဃိဒီး ကစၢ်ဧၢ, သူအီၤဆိးကါအီၤ, ဒီးလၢတၢ်ဘူၣ်တၢ်ဘါဒီတကတီၢ်ညါကမ့ၢ်ဒၣ်ဝဲ တၢ်လၢအပာ်ဖျါထီၣ်ကစၢ်အလၤကပီၤနီၢ်နီၢ်မၤစၢၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ယွၤအပှၤမုၣ်ကိးဂၤဒဲး ဒီးပှၤလၢဘူၣ်သကိးဘါသကိးတၢ်ကိးဂၤဒဲး လၢသူၣ်ဘူၣ်သးစူၤကစၢ်ခီၣ်ထံးမဲာ်ညါအံၤ, ယွၤပကစၢ်ဧၢ, ကစၢ်ကမၤပှဲၤက့ၤ အဝဲသ့ၣ်အနီၢ်ခိသူၣ်သး ဒီးတၢ်လၢလိၣ်မိၣ်န့ၢ်သးလီသ့ၣ်တဖၣ်ခဲလၢာ် လၢကစၢ်အစုစီဆှံစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပဒိးအးလီၤစ့ၢ်ကီး ပှၤလၢဟံးန့ၢ်သကိးတၢ်ရဲၣ်တၢ်ကျဲၤလၢဆၢကတီၢ်နၣ်ရံၣ်ခဲအံၤ, တဂၤလၢလီၢ်ကျဲသနာ်ဝဲ, ပၢ်ယွၤဧၢ, ဆိၣ်ဂ့ၤလဲၤတၢ်ဒီးပှၤကိးဂၤဒဲးစ့ၢ်ကီးန့ၣ်တက့ၢ်. အဒိၣ်ကတၢၢ် တၢ်ဘူၣ်ထီၣ်ဘါထီၣ်ကစၢ်လၢဆၢကတီၢ်ခဲအံၤ ကမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢအမ့ၢ်အတီ လၢအဘၣ်ကစၢ်အသး, ဒီးကမ့ၢ်ဒၣ်တၢ်ဟဲလၢသးအကံၢ်အလဲနီၢ်နီၢ်အပူၤကသ့, မၤစၢၤဒီးဆိၣ်ဂ့ၤန့ၣ်တက့ၢ်. ယွၤပကစၢ်ဧၢ, လဲၤတၢ်ဒီးပှၤ ဒီးပၢဒီးပၢၤက့ၤပှၤကိးဂၤဒဲးစ့ၢ်ကီးန့ၣ်တက့ၢ်. မ့တမ့ၢ်လၢကစၢ်ပမၤတၢ်မနုၤမးတသ့ဘၣ်. ပအိၣ်မူ ပဆိကမိၣ် ဒီးပဖံးတၢ်မၤတၢ်ခဲလၢာ်သ့ၣ်တဖၣ်အံၤ သ့ဒၣ်လၢကစၢ်အဃိဒီး ကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်ခဲအံၤစ့ၢ်ကီး ဟဲလီၤအိၣ်ဆိးဒီးပှၤလၢတၢ်ဘူၣ်တၢ်ဘါအံၤ စးထီၣ်လၢအခီၣ်ထံးအခၢၣ်သး ဒီးတုၤလၢအဝံၤဝဲတစုစ့ၢ်ကီးန့ၣ်တက့ၢ်. ပတၢ်ဂ့ၤတအိၣ်နီတမံၤဘၣ်. ပျဲပျၢ်ကျီန့ၢ်ပတၢ်ဂံၢ်စၢ်ဘါစၢ်တၢ်တလၢတပှဲၤ, ဒီးမၤပှဲၤက့ၤပှၤကိးဂၤဒဲးဒီးကစၢ်သးမုၢ်စီဆှံဒ်တၢ်ဘၣ်ကစၢ်အသး, ထဲလၢခရံာ်မံၤအဃိပဃ့နၤ, ပစံးဘျုးက့ၤနၤကွဲမုာ်နၤဒီးဟ့ၣ်လီၤအးလီၤက့ၤတၢ်အိၣ်မူတၢ်ဆၢကတီၢ်ခဲလၢာ်လၢနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပသရၣ်လၢဃ့ဘါထုကဖၣ်ကွဲမုာ်ကစၢ်န့ၣ်လီၤ. ခဲအံၤ ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤကစၢ် လၢတဂီၤညါအံၤ မ့ၢ်ဝဲဒၣ်ထါသးဝံၣ်နီၣ်ဂံၢ် 144 န့ၣ်လီၤ. ထါသးဝံၣ်နီၣ်ဂံၢ် 144, ပတြၢၤက့ၤယွၤသၢဂၤတဂၤဃီ, အိၣ်ဝဲဒၣ်ဃုဆၢ, ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်ကိးဆၢဒဲးန့ၣ်တက့ၢ်. ပတြၢၤက့ၤပၢ်ယွၤ လၢအသးညီပှၤ လၢအဟ့ၣ်လီၤအဖိဟဲအုၣ်ခီၣ်က့ၤပှၤ ဟါလ့လူယၤ စံးပတြၢၤအီၤ, ဟါလ့လူယၤ, အၤမ့ၣ်, ဟါလ့လူယၤ စံးပတြၢၤအီၤ, မၤမုာ်ထီၣ်က့ၤပှၤ. ပစံးထီၣ်ပတြၢၤ ပကစၢ်ယ့ၣ်ၡူးခရံာ် လၢအဟဲလီၤဒီးသံဝံၤဒီးက့ၤထီၣ်က့ၤလံ. ဟါလ့လူယၤ စံးပတြၢၤအီၤ, ဟါလ့လူယၤ, အၤမ့ၣ်. ဟါလ့လူယၤ စံးပတြၢၤအီၤ, မၤမုာ်ထီၣ်က့ၤပှၤ. ပစံးထီၣ်ပတြၢၤ ယွၤအသးမုာ်စီဆှံ လၢအဆှၢပှၤဆူခရံာ်ဒီးမၤဟါမၤတၢ်ခံ ဟါလ့လူယၤ စံးပတြၢၤအီၤ, ဟါလ့လူယၤ, အၤမ့ၣ်. ဟါလ့လူယၤ စံးပတြၢၤအီၤ, မၤမုာ်ထီၣ်က့ၤပှၤ. တၢ်စံးထီၣ်ပတြၢၤ ဒီးတၢ်လၤတၢ်ကပီၤ ဟ့ၣ်သကိးလၢသိဖိလၢအသံလၢပဂီၢ်, ဟါလ့လူယၤ စံးပတြၢၤအီၤ, ဟါလ့လူယၤ, အၤမ့ၣ်. ဟါလ့လူယၤ စံးပတြၢၤအီၤ, မၤမုာ်ထီၣ်က့ၤပှၤ. ပစံးထီၣ်ပတြၢၤ တၢ်အဘျုးကစၢ် လၢအပှ့ၤက့ၤဒီးဃုက့ၤဒီး အံးကွၢ်က့ၤပှၤ. ဟါလ့လူယၤ စံးပတြၢၤအီၤ, ဟါလ့လူယၤ, အၤမ့ၣ်. ဟါလ့လူယၤ စံးပတြၢၤအီၤ, မၤမုာ်ထီၣ်က့ၤပှၤ. မၤမုာ်ထီၣ်က့ၤပှၤ, ဒီးမၤကဲထီၣ်ပသး လၢတၢ်အဲၣ်အမ့ၢ်အူလၢအဟဲလီၤလၢထါ. ဟါလ့လူယၤ စံးပတြၢၤအီၤ, ဟါလ့လူယၤ, အၤမ့ၣ်. ဟါလ့လူယၤ စံးပတြၢၤအီၤ, မၤမုာ်ထီၣ်က့ၤပှၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ယွၤပှၤဂီၢ်မုၢ်တဂၤ ဒီးကိးဒံနီၢ်ဂၤဒဲး လၢပသးဝံၣ်စံးထီၣ်ပတြၢၤဘၣ်ကစၢ်လၢထါသးဝံၣ် လၢတဂီၤဘၣ်တဂီၤဒ်အံၤန့ၣ်လီၤ. ခဲအံၤကဖးထီၣ်လံာ်စီဆှံတတီၤ, ဒ်တဂီၤညါအံၤ ပသရၣ်မုၣ်လၢခံခီအံၤနီၤ ပှၤကစၢ်ယွၤကလုၢ်ကထါ ဃုထၢပာ်ဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 13 အဆၢဖိ 7, လံာ်ယိၤဟၣ်အဆၢဒိၣ် 13 အဆၢဖိ 7 န့ၣ်လီၤ. ယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, တၢ်လၢယမၤခဲကနံၣ်အံၤ နတသ့ၣ်ညါဘၣ်. တၢ်တဖၣ်အံၤအလီၢ်ခံဒီးနကသ့ၣ်ညါလီၤ. ဖးကဒီးအသီတဘျီ, ယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, တၢ်လၢယမၤခဲကနံၣ်အံၤ နတသ့ၣ်ညါဘၣ်. တၢ်တဖၣ်အံၤအလီၢ်ခံဒီးနကသ့ၣ်ညါလီၤ. မ့ၢ်ဝဲဒၣ်လံာ်စီဆှံတတီၤလၢတဂီၤညါအံၤ ပသရၣ်မုၣ်လၢခံခီအံၤနီၤ ပှၤကစၢ်ယွၤကလုၢ်ကထါဃုထၢပာ်ဝဲဒၣ်န့ၣ်လီၤ. ပှၤလၢခံခီအံၤနီၤ ပှၤလၢကစၢ်ယွၤကလုၢ်ကထါလၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤ မ့ၢ်ဝဲဒၣ်ပသရၣ်မုၣ်မူၡံအါန့ၣ်လီၤ. တၢ်ဆၢကတီၢ်လၢအိၣ်လီၤတဲာ် ပကအးလီၤက့ၤလၢပသရၣ်မုၣ်စုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးကစၢ်ယွၤဒိၣ်မးလၢပသးဒီဖျၢၣ် လၢအဆိၣ်ဂ့ၤပှၤဒီးဟ့ၣ်ပှၤတၢ်ဆၢကတီၢ်အဃိန့ၣ်လီၤ. ဒီးပစံးဘျုးလိာ်သကိးစ့ၢ်ကီးပသးကိးဒံနီၢ်ဂၤဒဲးန့ၣ်လီၤ. ဒီးတုၤမ့ၢ်မုၢ်ဆ့ၣ်ထီၣ်ဘျီဃီန့ၣ် ပဂဲၤဆၢထၢၣ် ဒီးယဆိကမိၣ် တုၤမ့ၢ်ပှၤကညီတဂၤဂဲၤဆၢထၢၣ်န့ၣ် တၢ်လၢပဘၣ်မၤန့ၣ် မ့ၢ်ပခိၣ်တဖျၢၣ်အံၤ, ပခိၣ်တဖျၢၣ်အံၤန့ၣ် ဘၣ်ကွၢ်တၢ်ဆူန့ၣ်ဆူအံၤ, ဘၣ်ဆိကမိၣ်ဆိကမး, ဘၣ်စံးဘၣ်ကတိၤ, ဘၣ်ကွၢ်ဘၣ်အီၣ်ဘၣ်နၢ်ဟူ, ဒီးတၢ်ကွဲးတခါန့ၣ် တၢ်ကွဲးဖိန့ၣ်မ့ၢ်တၢ်လၢ ကဲထီၣ်သးအတၢ်ဂံၢ်တၢ်ဘါ, တဲဝဲဒၣ် နမ့ၢ်ကွၢ်တရံးလၢနလီၢ်ခံန့ၣ် ကွၢ်နဲဃုာ်ဒီး တၢ်ပျၢ်ပှၤဂၤအတၢ်ဂံၢ်စၢ်ဘါစၢ်, တၢ်ပျၢ်ဒီပုၢ်ဒီဝဲၢ်အတၢ်သရူးတၢ်ကမၣ်တက့ၢ်. ဒီးနမ့ၢ်ကွၢ်ထီၣ်ဆူမူခိၣ်တခီန့ၣ် လၢတၢ်ဖီခိၣ်မ့ၢ်နီၤ, နခိၣ်န့ၣ်မ့ၢ်ကွၢ်ထီၣ်လၢတၢ်ဖီခိၣ်တခီန့ၣ် ကွၢ်ထီၣ်နဲပှဲၤဒီးတၢ်စံးဘျုးကစၢ်ယွၤတက့ၢ်. ဒီးနခိၣ်မ့ၢ်ကွၢ်တၢ်လၢတၢ်ဖီလာ်, လၢနမ့ၢ်ငုာ်လီၤနခိၣ်ဒ်အံၤမ့ၢ်နီၤ, နမ့ၢ်ပာ်လီၤနခိၣ်လၢတၢ်ဖီလာ်ဒီးနမ့ၢ်ကွၢ်လီၤတၢ်တခီန့ၣ် ကွၢ်လီၤနဲဃုာ်ဒီးတၢ်အဲၣ်တၢ်သးကညီၤတက့ၢ်. ဒီးနမ့ၢ်ကွၢ်တၢ်ဆူနမဲာ်ညါလိၤလိၤတခီန့ၣ် ကွၢ်နဲဃုာ်ဒီးတၢ်မုၢ်လၢ်ကစၢ်ယွၤအလၢအပှဲၤတက့ၢ်. တၢ်ကွဲးဖိဝဲန့ၣ်, ဒီးဖဲလၢ တၢ်ကွဲးဖိအံၤယဖးဘၣ်အီၤ ဒီးယဆိကမိၣ်ထီၣ် ပခိၣ်တဖျၢၣ်အံၤန့ၣ် တၢ်အိၣ်ခံခါခံခါခဲလၢာ်ခဲဆ့လီၤ. ပမဲာ်ချံအိၣ်ခံဖျၢၣ်, ပမဲာ်တူၢ်အိၣ်ခံဘိ, ပနါဒ့အီၤဒီးအပူၤအိၣ်ခံပူၤ, ဒီးပနၢ်စ့ၢ်ကီးအိၣ်ခံခီခံပူၤ. နာ်က့န့ၣ်ဒီး လၢအကျါန့ၣ် ပထးခိၣ်အီၤန့ၣ်ပာ်လီၤတပူၤလီၤ. ပထးခိၣ်မ့ၢ်ပာ်ဘၣ်ဖုးခံပူၤန့ၣ် မ့ၢ်ပကကတိၤတၢ် ပကတဲတၢ်ဝံၤဒီး မ့ၢ်ပကအီၣ်တၢ်ထဲလဲၣ်ထဲလဲၣ်မ့ၢ်နီၤ, ယဆိကမိၣ်ဒ်န့ၣ်, ဒီးယဆိကမိၣ်အီၤ ကစၢ်ယွၤတဂၤလီၤလိၢ်လီၤလး တ့လီၤပှၤ နၢ်ပၢၢ်ပှၤအဃိန့ၣ် တၢ်ဒ်သိးလၢပသုတမၤကမၣ်တၢ်တဂ့ၤအဂီၢ်န့ၣ် တ့လီၤလီၤပထးခိၣ်ထဲတပူၤလီၤ. ဒီးယတဲတၢ်အံၤဘျီ ယသ့ၣ်နီၣ်လၢ မဟါတဟါတယံာ်ဒံးဘၣ် ပဒီမါခံဂၤ ပကတိၤသကိးတၢ်တဘျီဃီဒီး ယတဲအီၤ, အပၢ်ဧၢ, နမ့ၢ်ကစၢ်ယွၤမ့ၢ်တဲနၤမ့ၢ် အခဲအံၤ ဃ့တၢ် ယကဟ့ၣ်နၤအခဲအံၤဆိ နကဃ့တၢ်မနုၤ ယတဲအီၤ. အဘျီတဲဧါ, သးကဃ့ကစၢ်ယွၤ လၢကဟ့ၣ်သးသးနၢ်အပူၤခံခီဒဲး, သးနၢ်လၢအအိၣ်ခံခီအံၤကိၢ်အဃိန့ၣ် သးအဲၣ်ဒိးသၢနုာ်ဃာ်လၢယံာ်ကဲသံတၢ်ပူၤတဘျီ. အဘျီယတဲနတဲတၢ်ခါအခီပညီ ယကလၢ်တၢ်ဟီအသၢ, ဒီးအဝဲတတဲတၢ်နီတမံၤဧါ, ပှၤကညီကတိၤ ပကတဲလဲၣ်, ဃ့အတၢ်ထုကဖၣ်လၢ ပကတဲလဲၣ် ကတိၤဆါနၤတစှၤမး, အဘျီ ယကွၢ်လီၤယသးဝဲအီၤ တၢ်အံၤ ယထးခိၣ်အိၣ်ထဲတပူၤနာ်က့န့ၣ် ယကလၢ်တၢ်အဃိအသၢ, ဒီးတဘျီဘျီတဲဒ်ယၤဒ်တဲ, သးပျိၢ်ကိၢ်အူန့ၣ် သးတူၢ်ပှဲၤ, သးနၢ်ကိၢ်အူန့ၣ် သးတူၢ်တပှဲၤဘၣ်. အဃိသတးဒီး ယဂုာ်ကျဲးစၢးဒီး ယဂုာ်ကျဲးစၢးဘီမး ယသးတသီခံသီတီၢ်ပူၤန့ၣ် ယတတဲတၢ်အါအါဘၣ်, ယကတိၤစှၤလီၤယတၢ်မနုၤညါမးနီၤ. အဃိန့ၣ်ဒီး ကစၢ်ယွၤန့ၣ်နၢ်ပၢၢ်ပှၤ, ကစၢ်ယွၤန့ၣ်အဲၣ်ပှၤ, ဒီးအခဲအံၤစ့ၢ်ကီး ပမ့ၢ်ကွၢ် ပတၢ်အိၣ်သးသ့ၣ်တဖၣ်အံၤန့ၣ် တၢ်ကမၤအသးဒီးပှၤန့ၣ် မ့ၢ်ပတသ့ၣ်ညါ, ပတသ့ၣ်ညါနာ်က့အီၤဒီး ပမၤတၢ်မၤတသ့အီၤ. ပအဲၣ်ဒိးလၢ ပထံပကီၢ်ကမုာ်ထီၣ်က့ၤဘၣ်, ပအဲၣ်ဒိးလၢ မတၤမတၤန့ၣ် ဘၣ်ဒ်အံၤဒ်အံၤဘၣ် တၢ်ကမုာ်ထီၣ်က့ၤ နာ်က့နမၤသ့နမၤတသ့အီၤ. အခဲအံၤဘီ COVID ဟဲကဒီးသၢဘျီတဘျီ, တၢတဘျီနာ်က့ ကစၢ်ယွၤဆှၢပှၤ ပလဲၤလီၤအ့စ့လီၤ, ခံဘျီတဘျီနာ်က့ ပပျံၤတၢ်ဘၣ်ယိၣ်တၢ်လီၤ, နာ်က့ဒီးပလဲၤခီဖျိ, အခဲသၢဘျီတဘျီဘီဟဲကဒီးအံၤ ပပျံၤကဒီးတၢ်လၢအခီၣ်ထံးဧါ, နာ်က့ပမၤသ့ဧါ ပမၤတသ့အီၤဘၣ်. အဃိသတးန့ၣ်ဒီး လၢဖဲမုၢ်က လံာ်စီဆှံတဆၢလၢလံာ်ယိၤဟၣ် 13 အဆၢဖိ 7, ယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, တၢ်လၢယမၤခဲကနံၣ်အံၤ နတသ့ၣ်ညါဘၣ်. တၢ်တဖၣ်အံၤအလီၢ်ခံဒီးနကသ့ၣ်ညါလီၤ. တၢ်ဂ့ၢ်ဖိအံၤန့ၣ်မ့ၢ်ဒၣ် ကစၢ်ယ့ၣ်ၡူးသ့န့ၢ်အပျဲၢ်အဘီၣ်သ့ၣ်တဖၣ်အခီၣ်, ဒီးဖဲန့ၣ်န့ၣ် ပမ့ၢ်တဲန့ၣ် စီၤၡံမိၣ်ပ့းတရူးန့ၣ် အဝဲဒ်န့ၣ် တဲကစၢ်ယွၤန့ၣ်နီၤ, တဘၣ်သံအခီၣ်တဂ့ၤန့ၣ်, တဘၣ်သံတဂ့ၤ, တကြၢးတဘၣ်ဘၣ်. နာ်သက့န့ၣ်ဒီး ကစၢ်ယ့ၣ်ၡူးအံၤန့ၣ် က့ၤတဲအီၤ တၢ်လၢယမၤခဲကနံၣ်အံၤန့ၣ် နတသ့ၣ်ညါဘၣ်. ဒ်န့ၣ်အသိးလီၤ, ကစၢ်ယွၤစ့ၢ်ကီးတဲဘၣ်ပဝဲနၤယၤကိးဂၤဒဲးလၢအခဲအံၤ, တၢ်လၢအဝဲမၤဝဲခဲကနံၣ်အံၤ, တၢ်အိၣ်သးခဲကနံၣ်အံၤန့ၣ် ပတသ့ၣ်ညါဘၣ်, ပတနၢ်ပၢၢ်ဘၣ်. ဘၣ်မနုၤဃိလဲၣ်န့ၣ် ပခိၣ်နူာ်ဖိန့ၣ်အိၣ်ဒၣ်ဆံးဆံးဖိ, ပတၢ်ဆိကမိၣ်ဆိကမး, ပမ့ၢ်ဆိကမိၣ်ဆိကမးလၢ ပမ့ၢ်ပှၤမၤလိတၢ် ပမၤန့ၢ် degree ထဲအံၤထဲအံၤနာ်သက့န့ၣ်ဒီး ပခိၣ်နူာ်ဒီးကစၢ်ယွၤအခိၣ်နူာ်န့ၣ် တဒ်သိးဘၣ်. ပနၣ်ရံၣ်ဒီးကစၢ်ယွၤအနၣ်ရံၣ်စ့ၢ်ကီးတဒ်သိးဘၣ်. အဃိသတးန့ၣ်ဒီး လၢတဂီၤအံၤန့ၣ် ပကမၤလိဒၣ်တၢ်ဂ့ၢ်ဖိထဲတဘီလၢစံးဘၣ်ပှၤ, အိၣ်ခိးယွၤအတၢ်ဆၢကတီၢ်တက့ၢ်. အိၣ်ခိးယွၤအတၢ်ဆၢကတီၢ်တက့ၢ်. အါတက့ၢ်န့ၣ် ပဝဲတနီၤန့ၣ် ပအိၣ်ခိးတၢ်တကဲ ပမ့ၢ်ဘၣ်လဲၤခိးပှၤ အအါကတၢၢ်နၣ်ရံၣ်ဝဲန့ၣ် ပသးထီၣ်လံ. အဝဲန့ၣ် ပဝဲပှၤကူပှၤကညီပတၢ်အိၣ်သးမ့ၢ်နီၤ. ပှၤမ့ၢ်ခိးဘၣ်ပှၤဒ်န့ၣ် ပနံၤဃိနံၤဃဲတၢ်ပျီၣ်ဘၣ်ပှၤ, နာ်က့အီၤ ပမ့ၢ်ခိးဘၣ်ပှၤယံာ်ထီၣ်ယံာ်ထီၣ်လံန့ၣ် ပသးတပျီၣ်ဘၣ်. ဒီးပှၤတနီၤနီၤတခီန့ၣ် အဝဲသ့ၣ်ပာ်တၢ်ဆၢကတီၢ်လီၤတံၢ်လီၤဆဲးဘျီခီန့ၣ် လဲၤဝဲဒၣ်လၢတၢ်ဆၢကတီၢ်အဖီခိၣ်န့ၣ် တိတိကျကျ အိၣ်မူဝဲလူၤပိာ်ထွဲဝဲကဲမ့ၢ်နီၤ. ပဝဲတနီၤဒ်န့ၣ် ပမၤတသ့ ဒီးပတထီၣ်ဘးစ့ၢ်ကီးန့ၣ် အိၣ်ဒံး. နာ်သက့န့ၣ်ဒီး ဘၣ်ဃးဒီးတၢ်ဂ့ၢ်အံၤန့ၣ် တၢ်ဂ့ၢ်ဖိတခါ, တၢ်ကွဲးဖိတခါလၢအစံးဝဲဒၣ် ဖိသၣ်ဖိအိၣ်တဂၤဒီး အဝဲန့ၣ် ဘၣ်တနံၤန့ၣ်မ့ၢ်ဝဲဒၣ်လၢ ပကတဲလဲၣ် ရာသီဥတု မ့ၢ်, ရာသီဥတု ဂ့ၤတဘျီဃီန့ၣ် အဝဲနာ်က့န့ၣ်ဒီး အလဲၤဂဲၤလိာ်ကွဲဒီး တၢ်လိာ်ကွဲခီဖျိ ส่งรถတန်း လံနီၤ, အဝဲလဲၤဂဲၤလိာ်ကွဲဝဲဒၣ်, ဒီးဂဲၤလိာ်ကွဲဝဲဘျီဃီန့ၣ် အဝဲပျၢ်လၢ အစိာ်ဖိတဘ့ၣ်န့ၣ် ယံာ်ထီၣ်ယံာ်ထီၣ်ဘျီ အစိာ်ဖိတဘ့ၣ်န့ၣ် လဲၤယံာ်ထီၣ်ယံာ်ထီၣ်ယံာ်ထီၣ်ဒီး အစိာ်ဖိန့ၣ် နမ့ၢ်ကွၢ်လၢတၢ်ဖးလဲၢ်န့ၣ် နတထံၣ်လၢၤဘၣ်. လဲၤဝဲယံာ်ဘျီဃီန့ၣ် အိၣ်ဘၢသးလၢတၢ်အၢၣ်ဖိဘျီဃီန့ၣ် နတထံၣ်ဘၣ်လၢၤဘၣ်. ဖဲန့ၣ်န့ၣ် ပှၤလဲၤတၢ်တဂၤ ဖါတံၢ်တဂၤအတၢ်သံကွၢ်အီၤ, နဂဲၤလိာ်ကွဲဒီးတၢ်မနုၤလဲၣ်, တဲဝဲဒၣ် ယဂဲၤလိာ်ကွဲဒီးစိာ်မးဒီး ယပျၢ်ဝဲဒၣ် ส่งรถတန်း မးဒီး ဒီးဖဲန့ၣ်ဆၢကတီၢ်န့ၣ် ပှၤတဂၤန့ၣ်တဲအီၤ, ဒီးယတထံၣ်မးနစိာ်မးန့ၣ်ဒီး နစိာ်တခါတထံၣ်တဖျါလၢၤဘၣ်မးဒီး အဃိသတးန့ၣ် မ့ၢ်ဟးဂီၤလံဧါဒီး မ့ၢ်ထီၣ်တဲာ်ကွံာ်ဒီးဒံကွံာ်နံၤနၤလံဧါဒီး ဒီးဖဲန့ၣ်န့ၣ် ဖိသၣ်တဂၤအတၢ်ကတိၤလၢ ပကဟံးန့ၢ်သးအတၢ်ဂံၢ်တၢ်ဘါ အဝဲတဲဝဲဒၣ် နမ့ၢ်တထံၣ်နာ်က့န့ၣ်ဒီး ယပလၢၢ်ဘၣ်လီၤတံၢ်လီၤဆဲးလီၤဒီး ဘၣ်မနုၤအဃိလဲၣ်န့ၣ် အဝဲထုးဃံးယၤတဘျီတဘျီ, ယစုန့ၣ်ဟဲဃံးထီၣ်တဘျီတဘျီအဃိသတးန့ၣ်ဒီး ယနၢ်ပၢၢ်လၢစိာ်တခါအံၤန့ၣ် တဒံကွံာ်ဒံးဘၣ်, တဟးဂီၤဒံးဘၣ်, တထူၣ်ဖျဲးဒံးဘၣ်ဒီး အဃိသတးန့ၣ်ဒီး ပဝဲစ့ၢ်ကီးန့ၣ် အခဲအံၤန့ၣ် တၢ်အိၣ်သးသ့ၣ်တဖၣ်, တၢ်မၤအသးသ့ၣ်တဖၣ်, မၤအသးအမျိုးမျိုးဆၢကတီၢ်န့ၣ် တဘျီဘျီန့ၣ် ကစၢ်ယွၤန့ၣ် ပဃုအီၤဒၣ်လဲာ် ပဃုအီၤဝံၤ ဟါမၢ်န့ၢ်ပှၤဟီဧါ ပပလၢၢ်ဘၣ်ဒ်န့ၣ်, အဃိဒီးပကဘၣ်ကွၢ်က့ၤပသး, ပတၢ်ဘၣ်ထွဲဒီးကစၢ်ယွၤန့ၣ် ဃံးထဲလဲၣ်, ဒီးပတၢ်ဘၣ်ထွဲအပျံၤဖိအသံယောဇဉ်ကၠိဖိန့ၣ် ဂၢၢ်ကျၢၤထဲလဲၣ်လံလဲၣ်န့ၣ် ပဘၣ်ဆိကမိၣ်က့ၤ, ပမ့ၢ်ဆိကမိၣ်က့ၤတၢ်ဝဲန့ၣ် မ့ၢ်ထီၣ်ဘးသပှၢ်ကတၢၢ်န့ၣ် ပအိၣ်ခိးကစၢ်ယွၤအတၢ်ဆၢကတီၢ်န့ၣ်ကဲလီၤ. ပတအ့စူၢ်အ့န့လၢၤဘၣ်, ပတကဒူးကဒ့ၣ်တၢ်လၢာ်ခီဘၣ်မ့ၢ်နီၤ. အဝဲအံၤစ့ၢ်ကီးမ့ၢ်တၢ်မၤလိတခါလၢပဘၣ်မၤလိန့ၢ်အီၤ. အဃိသတးန့ၣ်ဒီး လၢလံာ်စီဆှံ လၢလံာ်လူၤကၣ် 8:43, 48 ပသ့ၣ်ညါကိးဂၤဒဲး ပိာ်မုၣ်ဆါသွံၣ် အဝဲအတၢ်လဲၤခီဖျိမ့ၢ်တၢ်လၢအနးလီၤ. နာ်သက့န့ၣ်ဒီး လၢပှၤဂီၢ်မုၢ်ဂီၢ်ပၤကတံာ်ကတူာ် ကလဲၤတုၤလၢကစၢ်ခရံာ်အအိၣ်န့ၣ် အဝဲဘၣ်လဲၤဝဲကီကီခဲခဲလီၤ. နာ်သက့ဒီးအဝဲအတၢ်လဲၤတဘျီအံၤ အတၢ်လဲၤလၢကစၢ်ခရံာ်အအိၣ်တုၤလၢအတုၤန့ၣ် ယိးဃာ်ဝဲဒၣ်တၢ်နာ်အဂၢၢ်အကျၢၤအဃိန့ၣ်ဒီး အဝဲလဲၤတုၤတဘျီဃီ ဒီးလၢတၢ်နာ်ဘျါက့ၤန့ၣ် ပထံၣ်ဘၣ် ပနၢ်ဟူဘၣ် ပပလၢၢ်ဘၣ်. ဒီးလၢခံတဂၤန့ၣ်မ့ၢ်ဝဲဒၣ် ပှၤမဲာ်တထံၣ်တၢ်စီၤဘးတံၤမဲ ယတဲတ့ၢ်ဒံးတဘျီလံ. အဝဲလၢပှၤကညီသ့ၣ်တဖၣ်အကျါ တၢ် က ကစၢ်ယ့ၣ်ၡူးအပျဲၢ်အဘီၣ်သ့ၣ်တဖၣ်မ့ၢ်ဂ့ၤ ပှၤဂီၢ်မုၢ်သ့ၣ်တဖၣ်မ့ၢ်ဂ့ၤန့ၣ် အတၢ်ကဒုးအီၤ အတၢ်ကလၤအီၤ အတၢ်တဲအီၤ ကးတံာ်နထးခိၣ် ပ့နထးခိၣ် နကိးထဲလဲၣ်ထဲလဲၣ်နာ်သက့န့ၣ်ဒီး ကစၢ်ခရံာ်တနၢ်ဟူနၤဘၣ် ပှၤဂီၢ်မုၢ်အါထဲအံၤ နာ်သက့န့ၣ်ဒီး တၢ်လၢအဝဲ ကစၢ်ခရံာ်ကနၢ်ဟူအဂီၢ်န့ၣ် တၢ်လၢအဝဲမၤဝဲသ့န့ၣ်မ့ၢ်ဒၣ်အထးခိၣ်ဝဲအံၤလီၤ. တၢ်နမဲာ်ချံမးတထံၣ်တၢ်န့ၣ် နကလဲၤအီၤဒီးနလဲၤတသ့, နဟးအီၤနဟးတသ့. တၢ်လၢအဝဲဘၣ်အါကိးဝဲန့ၣ် လၢအနီၢ်ကစၢ်လၢအတၢ်မ့ၢ်တၢ်န့ၣ်အိၣ်လီၤအထးခိၣ်တပူၤလီၤ. အဃိန့ၣ်ဒီးကိးဝဲဒၣ် တုၤကစၢ်ခရံာ်နၢ်ဟူဝဲဒၣ်အကလုၢ်, ဒီးအဝဲစ့ၢ်ကီး ဘၣ်တၢ်မၤဘျါက့ၤအီၤန့ၣ် ပထံၣ်ဘၣ်. ဒီးလၢခံလၢလံာ်လူၤကၣ် 5:17-26 တံၤသကိးလွံၢ်ဂၤလၢအမၤစၢၤဝဲဒၣ်အတံၤသကိးလၢဘၣ်ဆူးဘၣ်ဆါတဂၤအံၤ အဝဲစ့ၢ်ကီးန့ၣ် မ့ၢ်တၢ်လၢအကီအခဲလၢအဝဲသ့ၣ်အဂီၢ်, ကလဲၤတုၤဆူကစၢ်ခရံာ်အမဲာ်ညါ လၢကစၢ်ခရံာ်အမဲာ်ညါ အတံၤသကိးအံၤကတုၤအဂီၢ်န့ၣ် အဝဲသ့ၣ်ဘၣ်မၤလီၤပှီၢ်ကွံာ် တၢ်လၢအတြီဃာ်အဝဲသ့ၣ်အကျဲခဲလၢာ်ခဲဆ့ ဒီးဘၣ်ဆှၢဝဲဒၣ်အတံၤသကိးတဂၤအံၤ တုၤလၢကစၢ်ခရံာ်အမဲာ်ညါ. အဝဲအံၤစ့ၢ်ကီး ပမ့ၢ်ကွၢ်ပှၤသၢဂၤအံၤ တၢ်လၢပကဘၣ်မၤလိဒုးအိၣ်အါကံ နာ်သက့ဒီး ပှၤသၢဂၤအံၤလၢအတၢ်အိၣ်မူတၢ်လဲၤခီဖျိန့ၣ် မ့ၢ်တၢ်လၢ ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီကီခဲခဲနးနးလီၤ. နာ်သက့န့ၣ်ဒီး အဝဲသ့ၣ်အတၢ်မ့ၢ်တၢ်တမံၤဘၣ်တမံၤန့ၣ် မ့ၢ်ပှၤသ့ၣ်တဖၣ်လၢအအိၣ်ဒီးတၢ်ပာ်သးကျၢၤမူဆူၣ် ဒီးအအိၣ်ဒီးတၢ်စၢဃာ်ဃံးဃံးလၢကစၢ်ခရံာ် ဒီးအဝဲသ့ၣ်အဘၢၣ်စၢၤအဃိသတးန့ၣ်ဒီး တၢ်လီၤဆီသ့ၣ်တဖၣ်မၤအသးဒိၣ်မး ဒီးအဒိၣ်အါန့ၣ် ယဆိကမိၣ်ထီၣ် ပဝဲပှၤကညီသ့ၣ်တဖၣ် ပမ့ၢ်ဒိကနၣ်ကစၢ်ယွၤအကလုၢ်ကထါတဘျီဂ့ၤတဘျီဂ့ၤမ့ၢ်ဂ့ၤ ပမ့ၢ်ဖးအီၤမ့ၢ်ဂ့ၤန့ၣ် အအိၣ်လီၤတၢ်ဂ့ၢ်ဝဲအံၤလီၤ. ယနၢ်ဟူပူတ့ၢ်လၢယနီၢ်ဆံးလံၤလံၤလံ ပနါယံာ်ဝးလၢာ်လံ ပမ့ၢ်တဲန့ၣ်မ့ၢ်နီၤ ပနါယံာ်ဝးလၢာ်လံ ပဘါယွၤထီဘိအဃိသတးဒီးပနၢ်ဟူဘၣ် ပဖးလံာ်စီဆှံထီဘိအဃိသတးဒီးပဖးဘၣ် အဃိသတးန့ၣ်ဒီး ပနါယံာ်ဝးလၢာ် နာ်သက့ဒီးလၢပတၢ်အိၣ်မူတခီန့ၣ် ပအိၣ်မူအီၤလီၤ လၢပယီၤဖိတၢ်ကတိၤ ပလူၤဘၣ်ဝး တထီၣ်ဘးအီၤ တလၢပှဲၤအီၤ ပနၢ်ဟူတ့ၢ်လံတၢ်ဂ့ၢ်ဝဲအံၤ ပလဲၤခီဖျိ ပနၢ်ဟူဘၣ်အီၤနာ်သက့န့ၣ်ဒီး တုၤခဲအံၤန့ၣ် ပအိၣ်မူအီၤတထီၣ်ဘးန့ၣ် ပဘၣ်သ့ၣ်ညါလီၤ. အဃိသတးန့ၣ်ဒီး ပနၢ်ဟူတခီန့ၣ် နါယံာ်ဝးလံ နာ်သက့န့ၣ် ပအိၣ်မူတခီန့ၣ် ပလူၤဘၣ်ဝးတုၤခဲအံၤန့ၣ် ပဘၣ်သ့ၣ်ညါလီၤက့ၤပသးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢခံကတၢၢ်န့ၣ် ယအဲၣ်ဒိးစံးယဲဒၣ် ပဝဲသ့ၣ်တဖၣ်ဒ်သိးလၢပကမၤနၢၤကွံာ်တၢ်ကီတၢ်ခဲသ့ၣ်တဖၣ် ဒီးပအိၣ်ခိးကစၢ်ယွၤအဆၢကတီၢ်ကန့ၢ်အဂီၢ် ကကဲအဂီၢ် ကသ့အဂီၢ် တၢ်လၢဟ့ၣ်ဂံၢ်ဟ့ၣ်ဘါပှၤသ့န့ၣ် လံာ်အ့းဖ့းစူး 6:11 သိထီၣ်ယွၤအစုကဝဲၤခဲလၢာ် ဒ်သိးသုတြီမုၣ်ကီၤလံၢ်အတၢ်လီတၢ်ဝ့ၤကသ့န့ၣ်တက့ၢ်. ကစၢ်ယွၤအကလုၢ်ကထါတဲဘၣ်ပှၤနီၤ သိထီၣ်ယွၤအစုကဝဲၤခဲလၢာ်, တမ့ၢ်တခါဘၣ်, တမ့ၢ်ခံခါဘၣ်, ခဲလၢာ်ခဲဆ့, တၢ်လၢပဒီသဒၢမုၣ်ကီၤလံၢ်အကျဲ အတၢ်လီတၢ်ဝ့ၤ အတၢ်မၤတံာ်တာ် အတၢ်ကီတၢ်ခဲကန့ၢ်န့ၣ် ပကဘၣ်သိထီၣ်ကစၢ်ယွၤအစုကဝဲၤခဲလၢာ်န့ၣ် အဝဲအံၤကစၢ်ယွၤကတိၤတၢ်ဒီးပှၤလီၤ. ဒီးလၢလံာ်ဃပးကူာ်အဆၢဒိၣ် 1 အဆၢဖိ 3 မ့ၢ်သုနံၤသုသီဘၣ်ဆၣ်ဒီးအိၣ်ခိးအီၤတက့ၢ်. အဂ့ၢ်ဒ်အံၤ, ကဟဲသပှၢ်တၢၢ်ဒီးတသုနံၤသုသီဘၣ်. နာ်သက့ဒီးတၢ်လၢပအဲၣ်ဒိးဟံးန့ၢ် တၢ်ဂံၢ်တၢ်ဘါတခီန့ၣ် ကစၢ်ယွၤအဆၢကတီၢ် ဒီးပဆၢကတီၢ်တဒ်သိးဘၣ်. အဃိသတးန့ၣ်ဒီး ပကအိၣ်ခိးကစၢ်ယွၤအဆၢကတီၢ်တက့ၢ်. လၢတၢ်အိၣ်ခိးအံၤအဖီခိၣ် တၢ်လၢပသိထီၣ်ကစၢ်ယွၤအစုကဝဲၤ ကသ့ခဲ ကသ့လၢကျဲဒ်လဲၣ်, ပကသိထီၣ်တၢ်မနုၤလဲၣ်န့ၣ် ပကဆိကမိၣ်သကိး, ဒီးမုၢ်တနံၤအံၤစ့ၢ်ကီး ပကလဲၤခီဖျိဒီးကစၢ်ယွၤ, ဒီးပကမၤပူၤမၤဖျဲးကွံာ်ပတၢ်ကီတၢ်ခဲသ့ၣ်တဖၣ်ဒီး ကစၢ်ယွၤအတၢ်မၤစၢၤပှၤ, ဒီးခါဆူမဲာ်ညါပကအိၣ်လၢပှဲၤဒီးယွၤအကလုၢ်ကထါတၢ်မ့ၢ်တၢ်တီ, ဒီးပကသးခုဘၣ်အဂီၢ်န့ၣ် မ့ၢ်ပတၢ်ဟ့ၣ်ဂံၢ်ဘါလိာ်သကိးပသးန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤဘၣ်ပဝဲကိးဒံနီၢ်ဂၤဒဲးတက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ်လၢတဂီၤညါအံၤ လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါန့ၣ်လီၤ. အခဲအံၤပကနၢ်ဟူဘၣ်တၢ်သးဝံၣ်တယုၢ်န့ၣ်လီၤ. ပကသးဝံၣ်စံးထီၣ်ပတြၢၤကစၢ်ယွၤ လၢတၢ်သးဝံၣ်ဖိတယုၢ်န့ၣ်လီၤ. ဒီးတၢ်သးဝံၣ်အခိၣ်တီမ့ၢ်ဝဲဒၣ် သိးထီၣ်ယွၤအစုကဝဲၤန့ၣ်လီၤ. ကိးမုၢ်နံၤ ဟံးထီၣ်သိးထီၣ် စုကဝဲၤ လၢယွၤဟ့ၣ်လီၤ ဃ့လၢယွၤ တၢ်စိကမီၤ စးထီၣ်တၢ် အိၣ်မူဒီးယွၤ နၤလီၤထဲ နသးတဂ့ၤ ပျဲစးယွၤ ဟံးဃာ်နစု သးသမူ တနံၤဒ်လဲၣ် မၤကတၢၢ် က့ၤန့ၢ်ဒီးယွၤ သိးထီၣ်ယွၤအစုကဝဲၤ လၢတၢ်အိၣ်မူကိးနံၤ ဆၢထၢၣ်န့ၣ် လၢယွၤဂံၢ်ဘါ ပဒုၣ်ပဒါလၢလီၤန့ၢ်ပှၤ မံဒီးတမံခ့ဘၣ် အိၣ်ဆိးသီ ဖိခရံာ်ခီလီၤ. ကိးမုၢ်နံၤ ဟံးထီၣ်သိးထီၣ် စုကဝဲၤ လၢယွၤဟ့ၣ်လီၤ ဃ့လၢယွၤ တၢ်စိကမီၤ စးထီၣ်တၢ် အိၣ်မူဒီးယွၤ သိးထီၣ်ယွၤအစုကဝဲၤ လၢတၢ်အိၣ်မူကိးနံၤ ဆၢထၢၣ်န့ၣ် လၢယွၤဂံၢ်ဘါ ပဒုၣ်ပဒါလၢလီၤန့ၢ်ပှၤ မံဒီးတမံခ့ဘၣ် အိၣ်ဆိးသီ ဖိခရံာ်ခီလီၤ သိးထီၣ်ယွၤအစုကဝဲၤ လၢတၢ်အိၣ်မူကိးနံၤ ဆၢထၢၣ်န့ၣ် လၢယွၤဂံၢ်ဘါ ပဒုၣ်ပဒါလၢလီၤန့ၢ်ပှၤ မံဒီးတမံခ့ဘၣ် အိၣ်ဆိးသီ ဖိခရံာ်ခီလီၤ အိၣ်ဆိးသီ ဖိခရံာ်ခီလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢတနံၤညါအံၤ ဂီၤဒီးဆၢကတီၢ်နၣ်ရံၣ်ခဲအံၤ ဒ်ပဃ့တ့ၢ်အသိး အိၣ်ဒီးပှၤလၢပတၢ်ဘူၣ်တၢ်ဘါဒီကတီၢ်ညါ ဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ်တဂီၤညါအံၤ ပသရၣ်မုၣ် လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ ဒီးပှၤလၢမၤသကိးတၢ်တဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒိးအါပစံးဘျုးဘၣ်က့ၤ ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢဂီၤဒီးဆၢကတီၢ်နၣ်ရံၣ်ခဲအံၤ ဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢတၢ်လီၢ်အပူၤတဂၤဒီးကိးဒံနီၢ်ဂၤဒဲး မ်ယွၤတၢ်ဆိၣ်ဂ့ၤထူးထီၣ်လၢအလီၢ်တတြီၢ်သ့ၣ်တဖၣ်န့ၣ် မ်ကလီၤဘၣ်လၢ သူဝဲလိၤတဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ခဲအံၤပကလဲၤလၢတၢ်ထုကဖၣ်အလၢပှဲၤ, ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်တၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲလီၤ. လၢအဆိန့ၣ် ပကရူးသကိးဝဲဒၣ် ပ motto လၢမ့ၢ်ဝဲဒၣ် လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 ထဲတဆၢ, မ့ၢ်ဝံၤဒီးပကသးဝံၣ်တၢ်ထုကဖၣ်သးဝံၣ်, ဒီးပကဟံးန့ၢ်သကိးတၢ်ဆၢကတီၢ် လၢနီၢ်တဂၤဘၣ်တဂၤတၢ်ထုကဖၣ်, မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ကဆှၢပှၤလၢတၢ်ထုကဖၣ်တဘျီဃီ ဃုာ်ဒီးက့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ခဲလၢတၢ်သးတဖျၢၣ်ဃီ ပကရူးသကိးဝဲဒၣ်ပ motto န့ၣ်တက့ၢ်. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ ဘၣ်ယၤဒီး ဒ်သိးကဘူၣ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ဘါထုကဖၣ်သကိးလၢတၢ်သးတဖျၢၣ်ဃီ, ဃုာ်ဒီးပကစၢ်ခရံာ် လၢတၢ်နာ်တမံၤဃီ. အဘၣ်ပၢ်ဧၢ, ပစံးဘျုးကစၢ်ယွၤလၢတၢ်ခဲလၢာ်အဃိ, လၢကစၢ်ယွၤအိၣ်ဒီးအဆၢကတီၢ်လၢအမၤတၢ် လၢပဝဲသ့ၣ်တဖၣ်ပနၢ်ပၢၢ်အီၤတသ့ဘၣ်အဃိန့ၣ်လီၤ. တနံၤညါအံၤ ပစံးဘျုးနၤလီၤလီၤဆီဆီ လၢပအိၣ်ကတဲာ်ကတီၤဘၣ်ပသးမုၢ်ကတီၤနံၤ လၢအမ့ၢ်မုၢ်နံၤဖိ လၢခဲမုၢ်ဆ့ၣ်တနံၤမ့ၢ်ဝဲဒၣ်ကစၢ်ယွၤ တၢ်မၤနၢၤ တၢ်သံဒီးဂဲၤဆၢထၢၣ်သမူထီၣ်က့ၤအမုၢ်နံၤ, ဒီးတနံၤညါအံၤ ပနၢ်ဟူဘၣ်ကစၢ်ယွၤအကလုၢ်ကထါ လၢဒုးသ့ၣ်နီၣ်ထီၣ်က့ၤပှၤ ကစၢ်ယွၤအတၢ်ဆၢကတီၢ် လၢပဝဲသ့ၣ်တဖၣ် လၢအမၤတၢ်ဂ့ၤန့ၢ်ဒံးတၢ်လၢပဝဲသ့ၣ်တဖၣ် ပဂုာ်ကျဲးစၢးဒီးဟံးန့ၢ်န့ၣ်လီၤ. ဆိဘၣ်ပသရၣ်မုၣ်မူၡံအါ လၢတနံၤအံၤဟ့ၣ်ခီဟ့ၣ်နီၤကစၢ်ကလုၢ်ကထါ, နကဆိၣ်ဂ့ၤအီၤ, နကဆိၣ်ဂ့ၤဘၣ်စ့ၢ်ကီးအဝၤသးဘိ ဒီးဖိမုၣ်ဆံးဖိ, ဒီးတကးဒံးဘၣ်ပှၤလၢအဘၣ်ထွဲဒီးကိးဒံနီၢ်ဂၤဒဲးဒီး တၢ်သးခုကစီၣ်တၢ်ဖံးတၢ်မၤဆူညါစ့ၢ်ကီးလၢကစၢ်ယွၤကဟ့ၣ်လီၤအီၤ တၢ်ထံၣ်သ့ၣ်တဖၣ်, ဒီးကလဲၤတၢ်, ဒီးဒ်တနံၤညါအံၤကစၢ်သးဘိယွၤဧၢ, ဒ်သ့ၣ်နီၣ်ထီၣ်က့ၤပှၤ လၢပကမ့ၢ်ဖိသ့ၣ်တဖၣ်လၢသိးထီၣ်ကစၢ်ယွၤအစုကဝဲၤ, လၢပကမ့ၢ်ပှၤလၢအမၤနၢၤဃုာ်တၢ်ဒီးကစၢ်ခရံာ်အဃိန့ၣ်လီၤ. တနံၤညါအံၤပစံးဘျုးကစၢ်ယွၤ လၢနဟ့ၣ်လီၤပှၤမုၢ်နံၤဃံလၤအသီတနံၤလၢအပှဲၤဒီးကစၢ်ယွၤအတၢ်ဆိၣ်ဂ့ၤ, လၢအဘျုးအဖှိၣ်အသီသ့ၣ်တဖၣ်လၢပဝဲကိးဂၤဒဲးပဂီၢ်လၢပကွၢ်ထီၣ်တၢ်ဆူနၤန့ၣ်လီၤ. ကစၢ်ယွၤအတၢ်ဆိၣ်ဂ့ၤလၢလၢလီၢ်လီၢ်လၢပှၤကိးဂၤဒဲးအလီၢ်ပျံၤကွံာ်ဒၣ်လဲာ်, ဒီကထြၢသးဒၣ်လဲာ်, ခံဆးတုၤလၢအဆးလၢအကယၤ မ့ၢ်နတၢ်အၢၣ်လီၤအဃိ တနံၤအံၤပမူလၢကစၢ်ယွၤအတၢ်အၢၣ်လီၤဒီးလဲၤတၢ်ဒီးနၤလၢတၢ်မုၢ်လၢ်အမူခီဖျိလၢခရံာ်န့ၣ်လီၤ. တနံၤညါအံၤ တလါညါအံၤလီၤဆီဒၣ်တၢ်လါ July မၤကတနံၤ ပအိၣ်ဒီးပသရၣ်ဒိၣ်ယိၤသး ချုးန့ၢ်နံၤအိၣ်ဖျဲၣ်ဆၢက့ၤ, ပတံၤသကိးဖးလံ ချုးန့ၢ်နံၤအိၣ်ဖျဲၣ်ဆၢက့ၤ, တကးဒံးဘၣ် ကစၢ်သးပှၢ်ပအိၣ်ဒီးပခိၣ်ပနၢ် လၢပၢတၢ်ပြးတၢ်တနီၤ ချုးန့ၢ်နံၤအိၣ်ဖျဲၣ်ဆၢက့ၤ, ပဆၢဂ့ၤဘၣ်အဝဲသ့ၣ်ကိးဒံနီၢ်ဂၤဒဲး, ဒီးတလါညါအံၤပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ် ကိးဒံနီၢ်ဂၤဒဲးဆိၣ်ဂ့ၤအီၤ, ပၢပၢၢ်အီၤ, ကဘၣ်ဆိၣ်ဂ့ၤလၢနၤ, ဒီးလဲၤတၢ်ဒီးအီၤ ဟ့ၣ်အီၤသးတၢ်ဂံၢ်တၢ်ဘါဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, တနံၤညါအံၤ ပစံးဘျုးကစၢ်ယွၤဒိၣ်မးလၢ ကစၢ်ဖိမုၣ်ခွါတနီၤလၢချုးန့ၢ်ဒၣ်တၢ်တ့တၢ်ဖျီတၢ်စံးဘျုး ပဒ့မုၢ်ဆိပိပိာ်, ဒီးအဝၤသးဘိလၢတနံၤညါအံၤချုးန့ၢ်တၢ်ဖျီတနံၣ် ပဝဲထီၣ် နကဆိၣ်ဂ့ၤဘၣ်ဖိခွါဖိၡမူၤအ့လး, ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤပှၤလၢအချုးန့ၢ်နံၤသးခုသ့ၣ်တဖၣ် ဒီးပှၤလၢအချုးန့ၢ်ဒၣ် တၢ်စံးဘျုးစံးဖှိၣ်သ့ၣ်တဖၣ် လီၤဆီဒၣ်တၢ်တနံၤညါအံၤ ပဝဲပစံးဘျုးကစၢ် မ့တမ့ၢ် birthday ဘၣ်ဆၣ်မ့ၢ်ဒၣ် birthday လၢကစၢ်ဟ့ၣ်ဒံးပှၤတၢ်အသါ လၢပကစံးထီၣ်ပတြၢၤမၤလၤကပီၤကစၢ်လၢ မူခိၣ်ကလူးဒီးစ့ရၤဖးသ့ၣ်တဖၣ်ဒၣ်လဲာ် စံးထီၣ်ပတြၢၤလၢစီဆှံစီဆှံအဃိန့ၣ် တနံၤညါအံၤပဝဲလၢအမ့ၢ် ယွၤစုတၢ်ဘၣ်တ့အထီကတၢၢ်သ့ၣ်တဖၣ်အံၤ ပကိးထီၣ်နၤ လၢနမ့ၢ်ကစၢ်လၢတၢ်ခဲလၢာ်အဖီခိၣ် လၢအမ့ၢ်အၤဘၤပၢ်ဧၢ, ဒီးပစံးထီၣ်ပတြၢၤနၤလၢ Hallelujah လၢနမ့ၢ်ကစၢ် လၢအကြၢးဒီးတၢ်စံးထီၣ်ပတြၢၤအဃိလီၤ. ကစၢ်သးဘိယွၤဧၢ, တနံၤညါအံၤ ပဝဲသ့ၣ်တဖၣ် တၢ်အပျံၤသ့ၣ်တဖၣ် တၢ်လီၤပျံၤသ့ၣ်တဖၣ် ဒ်ပဘၣ်လဲၤခီဝဲဒၣ် ပှၤအံၣ်စရ့လးဖိခီပီၣ်လဲၣ်ဂီၤအသိးလီၤ. မဲာ်ညါဒီးခီ လီၤပျံၤလီၤဖုး လီၢ်ခံဒီးတၢ်ကွၢ်ဆၢၣ်မဲာ်အိၣ် ကပၤစ့ၢ်ကီးအိၣ်ထဲတၢ်ကီတၢ်ခဲအဆၢကတီၢ်န့ၣ် ကစၢ်သးဘိယွၤဧၢ, နကလုၢ်ကထါလၢအၢၣ်လီၤတၢ်ဒီးပှၤ, ယကလုၢ်ကထါန့ၣ်တမ့ၢ်ထဲပှၤသးပှၢ်လၢပျၢၤသ့ၣ်တဖၣ်အဂီၢ်ဘၣ်, မ့မ့ၢ်မ့ၢ်ပှၤအမူခဲလၢာ်အဂီၢ်အဃိန့ၣ်, ကစၢ်သးဘိယွၤဧၢ, တနံၤညါအံၤပကွၢ်ထီၣ်တၢ်ဆူကစၢ်ယွၤ ဒီးပလဲၤတၢ်ခီဖျိလၢကစၢ်ယွၤအဂံၢ်ဘါလီၤ. အဃိကစၢ်သးဘိ တနံၤညါအံၤပဝဲယွၤပှၤမုၣ်ကိးဂၤဒဲး တၢ်ကီတၢ်ခဲ တမ့ၢ်ဝဲဒၣ်ပတၢ်မ့ၢ်တၢ်ဘၣ်. တနံၤညါအံၤ ခီဖျိလၢပခီဖျိအီၤလၢယွၤဂံၢ်ဘါ, ဒီးပမၤနၢၤအီၤအဃိ ကဲထီၣ်တၢ်အုၣ်သးအနံၤမး ပတၢ်မ့ၢ်တၢ်လၢကစၢ်ယွၤသးလီန့ၣ်လီၤ. ကစၢ်သးဘိယွၤဧၢ, ပဒီပုၢ်ဝဲၢ်အါဂၤဘၣ်ကွၢ်ဆၢၣ်မဲာ်ဒီး COVID-19 တၢ်ဆူးတၢ်ဆါ လၢပဘၣ်ဒီတဒၢပသးမ့ၢ်ဂ့ၤ, ဒီးပှၤတနီၤဘၣ်နုာ် quarantine ဘါထုကဖၣ်လၢသရၣ်မုၣ်စၢ်ဘျုး ဒီးဒူၣ်ဖိထၢဖိသ့ၣ်တဖၣ်လၢကီၢ်ပယီၤထးခီဝဲသ့ၣ် ဟံၣ်ဖိဃီဖိဘၣ်ကွၢ်ဆၢၣ်မဲာ်ဒီး COVID-19 တၢ်ဆူးတၢ်ဆါ, ကစၢ်သးဘိယွၤဧၢ, တနံၤညါအံၤ ပယၢၤထီၣ် COVID-19 ဘၣ်ဆၣ်ပသ့ၣ်ညါအိၣ်ဒၣ်လၢကစၢ်ယွၤအစိကမီၤအဖီလာ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ, မံၤလၢမူခိၣ်အဖီလာ် ဟီၣ်ခိၣ်အဖီခိၣ်, မံၤလၢတၢ်အၢတၢ်သီတၢ်နါသ့ၣ်တဖၣ်ဒၣ်လဲာ် ပျံၤဝဲဒၣ်ထဲခရံာ်အမံၤ, ကစၢ်သးဘိယွၤဧၢ, နကမၤဘျါက့ၤကစၢ်ဖိမုၣ်ဖိခွါ, ဒီးတကးဒံးဘၣ်ဒီတဒၢကွံာ် တၢ်ဆူးတၢ်ဆါတခါအံၤဒီး မ့ၢ်သ့မ့ၢ်တတြီကစၢ်သးဘိတၢ်ဆိၣ်ဂ့ၤကျဲ ကစၢ်သးဘိယွၤဧၢ, ကဟးမၤကွံာ်ခဲလၢာ်ခဲဆ့ ခီဖျိလၢနစိနကမီၤန့ၣ်တက့ၢ်. သရၣ်ဒိၣ်စ့လါဒီးဒူၣ်ဖိထၢဖိလၢသးယၤဝတံၤမ့ၢ်ဂ့ၤ, ဒ်န့ၣ်အသိးကစၢ်ပသရၣ်ဒိၣ်သဲးစ့ဒီးတၢ်အိၣ်ဖှိၣ်ဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤမ့ၢ်ဂ့ၤ, ဒီးပအိၣ်စ့ၢ်ကီးဒီးပဒီပုၢ်ဝဲၢ်တနီၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢပတသ့ၣ်ညါအမံၤသ့ၣ်တဖၣ်ဒၣ်လဲာ်ကိးဝဲဒၣ်အါဂၤန့ၣ်လီၤ. လၢပတီအူအံၤဒၣ်လဲာ်ကစၢ်သးဘိယွၤဧၢ, ပထံၣ်ဘၣ်လၢပှၤဘၣ်ဆူးဘၣ်ဆါအိၣ်ဝဲဒၣ် အဂၤလၢအဆံးတဖၣ်အဆံးလီၤ. အဃိကစၢ်သးဘိယွၤဘါထုကဖၣ်လီၤ. တၢ်သ့ၣ်တဖၣ်အံၤ ပှၤဆဲးဃာ်ဝဲဒၣ်ကသံၣ်ဒီသဒၢမ့ၢ်ဂ့ၤ, ပှၤမၤဝဲဒၣ် mask မ့ၢ်ဂ့ၤ, မ့ၢ်ဘၣ်ကူဒီးကူလီၤ. အဃိကစၢ်တနံၤအံၤတၢ်ဒီသဒၢထဲသိး အကဂ့ၤထဲသိးကစၢ်တၢ်ဒီတဒၢန့ၢ်ပှၤလၢသိဖိသွံၣ်တအိၣ်ဘၣ်အဃိ ဘါထုကဖၣ်, ဒီးအးလီၤတနံၤအံၤ COVID-19 လၢကစၢ်ယွၤကဒီတဒၢဒီးမၤဘျါက့ၤ, ဒီးဒုးဟါမၢ်ကွံာ်လၢခရံာ်အမံၤန့ၣ်လီၤ. ထံကီၢ်အါဘ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤန့ၣ်လီၤ. ဘါထုကဖၣ် ဒီးစံးဘျုးက့ၤကစၢ်ယွၤလၢ တမ့ၢ်ကစၢ်လၢအစုဖုဘၣ်, ဒီးအဝဲဒၣ်မၤစၢၤပှၤလၢပတၢ်ဃ့သကွံာ်ညါလၢအကလုၢ်ကထါလၢအစံးဝဲဒၣ် သုမ့ၢ်ဃ့တၢ်လၢယမံၤန့ၣ် ယကဟ့ၣ်လီၤ. အဃိတနံၤအံၤဘၣ်သ့ၣ်သ့ၣ်ဒ်ပဝဲသ့ၣ်တဖၣ် ပဃ့ထီၣ်တၢ် အါတက့ၢ်ပဃ့ထီၣ်တၢ် ဒီးပကျၢၤတ့ၢ်လၢခရံာ်အမံၤလီၤ. ဘၣ်ဆၣ်တနံၤအံၤတၢ်လၢပသးအိၣ်ဘါထုကဖၣ်ဒ်မ့ၢ်ဒၣ် မ်ပဃ့ဘါထုကဖၣ်လၢတၢ်ဘၣ်ကစၢ်သးလၢကစၢ်ယွၤကမၤတၢ်မျးကယၤပှဲၤပှဲၤလၢယွၤအလၤကပီၤစ့ၢ်ကီးအဂီၢ်န့ၣ်တက့ၢ်. ဘါထုကဖၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်တဘျုးဒံးတဘျုးဂၤ လၢပသိးပကျါစ့ၢ်ကီးအိၣ်ဝဲဒၣ်ဒ်ညါအဲၣ်စ့ အဝဲဒၣ်ကစၢ်သးဘၣ်ကွၢ်ဆၢၣ်မဲာ်ဒီးကီၢ်ယူၢ်တၢ်ဆူးတၢ်ဆါ ဟ့ၣ်အီၤတၢ်စိတၢ်ကမီၤ. တနံၤညါအံၤတၢ်လၢအဒိၣ်န့ၢ်ကစၢ်ယွၤတအိၣ်ဘၣ်. အဂ့ၢ်ဒ်လဲၣ်နကလုၢ်ကထါစံးဝဲဒၣ် တၢ်လၢကစၢ်ယွၤမၤတသ့တအိၣ်နီတမံၤဘၣ်. ဘါထုကဖၣ်ဒီးပနာ်နၤမျးကယၤပှဲၤပှဲၤလၢကစၢ်ယွၤ ကဒိကနၣ်ပတၢ်ထုကဖၣ် ဒီးမၤတၢ်လီၤလးသ့ၣ်တဖၣ်အံၤ ဒ်နသူတ့ၢ်နခ့တီပှၤလိၤသ့ၣ်တဖၣ်လၢပျၢၤ အဝဲသ့ၣ်အဃိတမ့ၢ်ဘၣ်, လၢနစိနကမီၤ ဒီးပနာ်လၢနစိနကမီၤလၢပစိၤဆၢကတီၢ်စ့ၢ်ကီး တဆံးလီၤစှၤလီၤဘၣ်. မ့မ့ၢ်တခီအိၣ်ဂၢၢ်အိၣ်ကျၢၤဝဲဒၣ်အံၤန့ၣ် ကစၢ်သးဘါထုကဖၣ်ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်အံၤ ကအိၣ်ဆူၣ်အိၣ်ချ့ထီၣ်က့ၤ တမ့ၢ်လၢပလၤကပီၤအဂီၢ်ဘၣ်, လၢတၢ်အုၣ်သး ဒီးကစၢ်အလၤကပီၤကအိၣ်ဖျါထီၣ်န့ၣ်တက့ၢ်. ပညါအဲၣ်စ့ဝၤသးဘိစ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးအသူၣ်ဟိတၢ်ဆူးတၢ်ဆါအံၤ ဘၣ်ဆဲးက့ၤအသးထီဘိလီၤ. ဆိၣ်ဂ့ၤဘၣ်သရၣ်မုၣ်အ့ဘ့န့စၢ် အဝဲဒၣ်ဘၣ်ဆဲးက့ၤဘၣ်ကးက့ၤဒီးကသး အဃိကစၢ်သးဘါထုကဖၣ်လၢနကဟ့ၣ်အီၤတၢ်ဂံၢ်တၢ်ဘါ, နပှဲၤခွါကူၣ်ဆၣ်ပၢ အဝဲဒၣ်သူၣ် cancer ဘၣ်ကွၢ်ဆၢၣ်မဲာ်ဒီးဘၣ်ဆဲးဒီး chemo ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပညါသရၣ်မုၣ်မုၢ်တြီၤမၤကပကတိၤသကိးတၢ်ဒီးလီၤ. ဆဲး chemo အိၣ် 34 ဖျၢၣ်လံ. အဝဲဒၣ်ဒုးသ့ၣ်ညါဝဲဒၣ် ယမူဒၣ်လၢတၢ်ထုကဖၣ်လီၤ. တဘျီဘျီကစၢ်သးဘိအသးစ့ၢ်ကီးဘၣ်တံာ်တာ်လီၤ. ဘၣ်ဆၣ်တနံၤအံၤကစၢ်သးဘိယွၤဧၢ, နမ့ၢ်ကစၢ်ယွၤတဂၤလၢအဂ့ၤန့ၢ် chemo ဂ့ၤန့ၢ်ကသံၣ်သရၣ်အဂ့ၢ်ဒ်လဲၣ်. နမံၤ နကလုၢ်ကထါသိၣ်လိပှၤ ယွၤမ့ၢ်တၢ်ဂ့ၤလီၤ. မ့ၢ်တအိၣ်တၢ်အိၣ်တဖျၢၣ်လၢတၢ်ကီတၢ်ခဲအမုၢ်တနံၤလီၤ. ယွၤသ့ၣ်ညါ ပှၤလၢအသန့ၤသးလၢအီၤလီၤ. အဃိကစၢ်သးဘိဆိၣ်ဂ့ၤမၤစၢၤသရၣ်မုၣ်တြီၤ မၤဘျါက့ၤတၢ်ဆူးတၢ်လၢခရံာ်အမံၤ တကးဒံးဘၣ် ပတံၤသရၣ်မ့ၢ်ဆိၣ်ဂ့ၤအဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိပတံၤကၠီၣ်လဲၣ် တမ့ၢ်ပှၤစူၢ်က့ၤနာ်က့ၤနၤဒံးဘၣ်, ဘၣ်ဆၣ်ပနာ်ပှၤကတၢၢ်လၢကစၢ်ကမၤဘျါက့ၤတၢ်ဆူးတၢ်ဆါ, ဒ်န့ၣ်အသိးဒီပုၢ်ဝဲၢ်ဘျုးမူ ကစၢ်သးဘိကစၢ်သရၣ်မုၣ်တၢ်ဘျုး, ဒီးကစၢ်သးဘိဘါထုကဖၣ်စ့ၢ်ကီးလၢပတံၤသရၣ် ပတံၤစၣ်အ့ အဝဲစ့ၢ်ကီးအဆိ cancer တကးဒံးဘၣ် ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဒ် ဒီပုၢ်ဝဲၢ်လါပှဲၤဖီအဂီၢ်မ့ၢ်ဂ့ၤ, သရၣ်ဒိၣ်ထံမူအဖိမုၣ်လၢဘၣ်ကးအသးမ့ၢ်ဂ့ၤ, ပစံးဘျုးကစၢ်လၢညါတၢ်ယိာ်န့ၣ်ကးအသးဝံၤဝဲဒၣ်ဂ့ၤဂ့ၤဘၣ်ဘၣ်လံ, တံၤသ့ၣ်ခိၣ်မဲာ်သၣ်စ့ၢ်ကီးကစၢ်ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ ဒီးတကးဒံးဘၣ် ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လၢပတံၤကီၢ်လါအဂီၢ်မ့ၢ်ဂ့ၤ, သရၣ်မုၣ်အါမုၣ်သ့ၣ်တဖၣ်ဒ်အဝဲသ့ၣ်ဘၣ်ဟံးက့ၤ treatment န့ၣ်လီၤ. ဆိၣ်ဂ့ၤမၤစၢၤဘၣ်ပှဲၤခွါကိာ်အူ, ဒီးပှၤဘၣ်ဆူးဘၣ်ဆါလၢ cancer တၢ်ဆူးတၢ်ဆါသ့ၣ်တဖၣ် အိၣ်တဘျုးဒံးတဘျုးဂၤလၢတနံၤအံၤ ပဟဲတီၣ်ဒီးပတၢ်ဝံတၢ်ယိးလၢကစၢ်အမဲာ်ညါလီၤ. အဂ့ၢ်ဒ်လဲၣ်, နမ့ၢ်ကစၢ်တဂၤလၢကွဲမုာ်ပဝဲသ့ၣ်တဖၣ်ကယဲၢ် သုတၢ်ဘၣ်ယိၣ်ဘၣ်ဘီ, သုတၢ်ဝံတၢ်ယိးသ့ၣ်တဖၣ်ဟဲပာ်ထီၣ်လၢကစၢ်အလိၤအဃိ တနံၤအံၤလၢနကလုၢ်ကထါအဃိ ပဂဲၤဆၢထၢၣ်ဒူဒူ လၢကစၢ်ယွၤကမၤတၢ်န့ၣ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပသးအိၣ်ဘါထုကဖၣ်လၢမိၢ်ပၢ်ဖံဖု လၢပာ်သူၣ်ပာ်သးဒီးဂီၤဂီၤအဆၢကတီၢ်အံၤ, ဒ်နကလုၢ်ကထါအသိး, ယအဲၣ်ပှၤလၢအဲၣ်ယၤ, ပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. Don't pray ကစၢ်သးဘိယွၤဧၢ, မ့ၢ်တၢ်ဆၢကတီၢ်တခါလၢပမံအီၤမုာ်လီၤ. ဘၣ်ဆၣ်တနံၤအံၤကစၢ်သးဘိယွၤဧၢ, ပဝဲသ့ၣ်တဖၣ် တၢ်သ့ၣ်တဖၣ်အံၤခဲလၢာ်ပညိကွံာ်အီၤကဲအဂ့ၢ်ဒ်လဲၣ် ကစၢ်ယွၤဂ့ၤန့ၢ်ဒံးတနံၤညါအံၤ ပတၢ်ပလီၢ်မံလၢပမံအီၤမုာ်န့ၣ်လီၤ. ဆိၣ်ဂ့ၤမၤစၢၤဘၣ်ဖံဖံလါစ့ နကဟ့ၣ်အီၤတၢ်ဂံၢ်တၢ်ဘါ, ကစၢ်သးဘိယွၤဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ, ဒီးဒိၣ်ကတၢၢ် ကစၢ်သးဘိယွၤအဝဲဒၣ် နှလုံးသွေးကြောကျဉ်း တၢ်ဆူးတၢ်ဆါအိၣ်, ဆိၣ်ဂ့ၤဘၣ်အဖိခွါခံဂၤလၢ ဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢဆံးတက့ၢ်စ့ၢ်ကီး ဘါထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပညါလါစ့အိၣ်ဝဲဒၣ်တဂၤစ့ၢ်ကီး အဝဲဒၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးဘၣ်ဆဲးဝဲဒၣ်ကသံၣ်ကသီသ့ၣ်တဖၣ် cancer တၢ်ဆူးတၢ်ဆါန့ၣ်လီၤ. အဃိဘါထုကဖၣ်စ့ၢ်ကီးလၢအညါအံၤအဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပတံၤပီ ဟ့ၣ်အီၤတၢ်ဂံၢ်တၢ်ဘါ အဝဲဒၣ် gout တၢ်ဆူးတၢ်ဆါလၢ စုဆၢခီၣ်ဆၢသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးအမါသးဘိလၢအပျိၢ်ဆါမ့ၢ်ဂ့ၤ, ဘါထုကဖၣ်လၢကစၢ်ကမၤဘျါက့ၤအီၤ ဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ်စ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါ, စၢၤဘၣ်မဲာ်ညါဆၣ်တဖီအမိၢ် ကစၢ်သးဘိယွၤဧၢ ဘၣ်ထီၣ်တဆါအံၤလၢတၢ်သးအံၤအဃိ မၤဘျါက့ၤအီၤ ဒ်န့ၣ်အသိး ပဝဲခွါသးမုာ်အမိၢ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် သူၣ်က့သးပှၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ အဖံထူဂ့ၤမ့ၢ်ဂ့ၤ ဖံခါရ့ၣ်ဖိမ့ၢ်ဂ့ၤ ဖံမုၢ်မုၢ်ဝါသ့ၣ်တဖၣ် ဒီးတကးဒံးဘၣ် ကစၢ်သးအိၣ်ဘါထုကဖၣ်လၢဖုတၢ်အိၣ်ဖှိၣ်သရၣ်ဒိးတၢ်ယူးယီၣ်အဂီၢ်မ့ၢ်ဂ့ၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤမၤစၢၤဘၣ်ဖံဆါ ဒီးတကးဒံးဘၣ် ဖုဖိကစၢၢ်ပၢ် ဆိၣ်ဂ့ၤဒီးမၤစၢၤဘၣ်ညါဆၢအိၣ်ဖီမိၢ်မ့ၢ်ဂ့ၤ ကၠံကၠံအပၢ်မ့ၢ်ဂ့ၤ ဆိၣ်ဂ့ၤဒီးမၤစၢၤဘၣ်တံၤသကိးဖါလ့မုၢ်ပှၢ်ပိာ်မုၣ်မ့ၢ်ဂ့ၤ ညါအဲၣ်လၢဖီမိၢ် ကစၢ်သးအိၣ် နကဟ့ၣ်အီၤတၢ်ဂံၢ်တၢ်ဘါ ဒီးဆိၣ်ဂ့ၤဘၣ်ဖံအ့ဖြ့ၣ်မိၢ် တကးဒံးဘၣ်ဖုသၣ်ရ့ၣ်ဘီပၢ် ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါလၢအကြၢးဒီးအီၤ လဲၤက့ၤဖံးမၤခဲလၢာ်ဆိၣ်ဂ့ၤအီၤ ညါ design ထူမိၢ်လၢအသးပှၢ်မၤဒိးန့ၢ်ကလံၤတၢ်ဆူးတၢ်ဆါ ဘါထုကဖၣ်လၢအဝဲဒၣ်အဂီၢ် ဒ်န့ၣ်အသိးပတံၤအဲၣ်လၢစ့ၢ်ကီး ဘၣ်ကွၢ်ဆၢၣ်မဲာ်ကလံၤတၢ်ဆူးတၢ်ဆါလၢသးပှၢ်ဆၢကတီၢ် ခူၣ်ဖီအဖု ကစၢ်သးဘိယွၤဧၢ ဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး သရၣ်မုၣ်အမူဆ့အပၢ်စ့ၢ်ကီး နကဆိၣ်ဂ့ၤအီၤ ဒီးတကးဒံးဘၣ် ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဖံမ့ၢ်ရံၣ်မ့ၢ်ဂ့ၤ ဖံတီကလုာ်ထူဖံမ့ၢ်ဂ့ၤ တကးဒံးဘၣ် ဖီစီဖံမ့ၢ်ဂ့ၤ ကစၢ်သးဘိဆိၣ်ဂ့ၤအဝဲသ့ၣ်တဖၣ်ကိးဒ်နီၢ်ဂၤဒဲး ဒီးညါကလါပှဲၤမိၢ်အမိၢ်သ့ၣ်တဖၣ်လၢသူၣ်က့သးပှၢ်ဆၢကတီၢ် လိၣ်တၢ်ဂံၢ်တၢ်ဘါ ဟဲခီဖျိသးလၢကစၢ်န့ၣ်လီၤ. ကစၢ်သးဘိယွၤဧၢ အဝဲသ့ၣ်တဖၣ်အတၢ်ဆၢဂ့ၤတဘီ အဝဲသ့ၣ်တဖၣ်အတၢ်ထုကဖၣ်အဃိ ပကဘၣ်ဆိၣ်ဂ့ၤဂီၢ်မုၢ်ဂီၤပၤဒ်န့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဂၤဒဲး ဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢအမ့ၢ်ဝဲဒၣ် တၢ်ဆူးတၢ်ဆါမၤတံာ်တာ်အီၤဒီးဘၣ်ထီၣ်တၢ်ဆါအံၤသ့ၣ်တဖၣ် ပမးဖီဖးလၢအဝဲဒၣ်ဘၣ်ကွၢ်ဆၢၣ်မဲာ်ဒီး အဝဲဒၣ်အဒၢလီၤတၢ်ဆူးတၢ်ဆါမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ ဒီပုၢ်ဝဲၢ်မုၣ်သရၣ်မုၣ် ဆၣ်ဖိအမါမ့ၢ်ဂ့ၤ ကစၢ်သးဘိယွၤ ကဟ့ၣ်ဝဲဒၣ်အဟုး ဖိလီၤတဲာ်ဒီးဘၣ်ထီၣ်တၢ်ဆါအံၤမ့ၢ်ဂ့ၤ ကစၢ်သးဘိ နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပပုၢ်ဒ့ခွါအဲၣ်ဒိးဝါမ့ၢ်ဂ့ၤ ဒ်န့ၣ်အသိးကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်သ့ၣ်တဖၣ်လၢဘၣ်ထီၣ်တၢ်ဆါအံၤဒီးကူစါယါဘျါသးသ့ၣ်တဖၣ်ခဲလၢာ် ပအးလီၤလၢကစၢ်အစုပူၤလီၤ. မၤဘျါက့ၤအီၤလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် လီၤဆီဒၣ်တၢ် ပသးအိၣ်ဘါထုကဖၣ်လၢပှၤလၢဘၣ်ကွၢ်ဆၢၣ်မဲာ်ဒီး ကလံၤဒိအီၤ ကလံၤတၢ်ဆူးတၢ်ဆါမၤတံာ်တာ်အီၤ ဒ်တဂီၤညါအံၤ ပနၢ်ဟူကစၢ်အကလုၢ်ကထါအသိး လၢလံာ်စီဆှံကျိာ်ဒ်ကမ့ၢ်ဒၣ်ပှၤသံတခီပၤလီၤ. ဟူးတသ့ဂဲၤတသ့ဘၣ်. ဘၣ်ဆၣ်တနံၤညါအံၤ ပဒုးဟူးအီၤခီဖျိလၢကစၢ်ယွၤလၢတၢ်နာ် ဒီးဖဲစီၤဆူကစၢ်မဲာ်ညါတံၤသကိးဖးဝ့ၢ်ဖိ ပတံၤအၣ်ထံ ဒ်န့ၣ်အသိးကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး မၤဖီနၢမူ ဒီးတကးဒံးဘၣ်ကစၢ်သးဘိ ဒီပုၢ်ဝဲၢ်ကဲကဲအဂီၢ်မ့ၢ်ဂ့ၤ ဒီးဆိၣ်ဂ့ၤမၤစၢၤဘၣ်ပှၤလၢကလံၤဒိအီၤ မၤဘီလ့ၣ်ပနာ်သပှၢ်ကတၢၢ် အဝဲဒ်ကစၢ်သးဘိကမၤဘျါက့ၤအီၤဒီးကဟးထီၣ်က့ၤ လဲၤထီၣ်ဂ့ၤဂ့ၤဘၣ်ဘၣ်အီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ သးအိၣ်ဘါထုကဖၣ်လီၤလီၤဆီဆီ ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါတၢ်မၤတံာ်တာ်အီၤ ပတံၤအဲစတၢၣ်စ့အပၢ် အဝဲဒၣ်ကစၢ်သးဘိယွၤဧၢ လၢကလံၤပူၤလၢာ်အိၣ်လီၤ ဘၣ်ဆၣ်နာ်ဝဲဒၣ်လၢကစၢ်ယွၤ မ့ၢ်ကစၢ်ယွၤတဂၤလၢမၤဘျါက့ၤတၢ်ခဲလၢာ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပမၤတၢ်မျၢ်ပှဲၤမူအဂီၢ်မ့ၢ်ဂ့ၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပမၤဆံးစၢ်ဖီလၢဘၣ်သ့ကလံၤတနွံခံဘျီမ့ၢ်ဂ့ၤ ပတံၤသကိးမူဒံး ဒီးတကးဒံးဘၣ် ပတံၤဝါန့ၣ်ဖီ ဆိၣ်ဂ့ၤဘၣ်ဖံစ့ ဒီးတကးဒံးဘၣ်ကစၢ်သးဘိ ဒီပုၢ်ဝဲၢ်ၡဝ့နၢ် အဝဲဒၣ်အကလံၤလိာ်ဝဲဒၣ်အသီန့ၣ်လီၤ. ဆိၣ်ဂ့ၤမၤစၢၤဘၣ်တံၤန့ၣ်ဘျုး အဝဲဒၣ် ပနာ်သပှၢ်ကတၢၢ်လၢကဒိးန့ၢ်ကလံၤအသီလံ, ဒီးကမၤလၤကပီၤဘၣ်နၤဆူညါကွ့ၢ်ကွ့ၢ်ကသ့ကန့ၢ်အီၤ မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးဖု Reverend စီဘီ အဝဲဒၣ်ကစၢ်သးဘိ ဘၣ်ဆဲးသးလၢကလံၤတၢ်ဆူးတၢ်ဆါအိၣ်စ့ၢ်ကီးန့ၣ်လီၤ. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပတံၤသရၣ်ဆိစ့ၢ်ကီး အဝဲဒၣ်အိၣ်ဒီးကလံၤတၢ်မၤတံာ်တာ်အီၤတဆံးတက့ၢ် ဘါထုကဖၣ် နစိနကမီၤအံၤဒိးန့ၢ်တၢ်ခဲလၢာ်န့ၣ်လီၤ. ဆိၣ်ဂ့ၤဘၣ်ပုၢ်ဒ့မုၣ်အဲၣ်ခုၣ်ဖီ ကစၢ်သးဘိ အဝဲစ့ၢ်ကီး အသးစၢ်ဆၣ်ဖိဒီးဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါ ဘါထုကဖၣ်လၢကစၢ်ကမၤဘျါက့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး ဒီးပနာ်သပှၢ်ကတၢၢ် လၢတနံၤအံၤတၢ်ဆူးတၢ်ဆါသ့ၣ်တဖၣ်လၢအိၣ်ဝဲဒၣ်လၢပပူၤအံၤန့ၣ် တမ့ၢ်တၢ်လၢပဝဲသ့ၣ်တဖၣ် ပသးလီအီၤဘၣ်. ဘၣ်ဆၣ်တနံၤအံၤ ဟဲမၤတံာ်တာ်ပဝဲသ့ၣ်တဖၣ်အံၤအဃိန့ၣ် တနံၤညါအံၤအိၣ်ဒၣ်တခါလၢပဝဲသ့ၣ်တဖၣ် ပဒုးဘၣ်ထွဲက့ၤ ကစၢ်ယွၤအတၢ်လၢကစၢ် ဒီးကစၢ်ကဟီထီၣ်ကွံာ်နီၣ်ထီၣ်ကွံာ်ခဲလၢာ် ပှၤလၢဘၣ်ကွၢ်ဆၢၣ်မဲာ်စံးဆၢသွံၣ်ဆၢအိၣ်ဝဲဒၣ်အါမး ကစၢ်သးဘိဆိၣ်ဂ့ၤဘၣ်ပသရၣ်ဒိၣ်ယိၤသး ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် လီၤဆီဒၣ်တၢ်ကစၢ်ပတံၤသရၣ်ဒိၣ်ပနါဒိၣ်မ့ၢ်ဂ့ၤ ဒ်န့ၣ်အသိးကစၢ်သးဘိယွၤဧၢ ဘါထုကဖၣ်စ့ၢ်ကီးလၢ ပမၤကူအဂီၢ်မ့ၢ်ဂ့ၤ မိၢ် Doctor ထူထူမ့ၢ်ဂ့ၤ ဒ်န့ၣ်အသိးကစၢ်သးဘိ ညါသရၣ်မုၣ်အ့ဆၣ်မ့ၢ်ဂ့ၤ ဒ်န့ၣ်အသိး ညါသရၣ်မုၣ် Grace အ့မ့ၢ်ဂ့ၤ တကးဒံးဘၣ်ကစၢ်သးဘိ တံၤတဝါလ့ပၢ် ဒီးတံၤအဲၣ်ကီၢ်မူပၢ် ဒီးတကးဒံးဘၣ်နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဒီပုၢ်ဝဲၢ်မူအ့ထူဝါသးဘိမ့ၢ်ဂ့ၤ ညါမိၢ်ကစၢ်သးဘိသ့ၣ်အိၣ်ဒီးသွံၣ်ထီၣ်တၢ်ဆါ ဒ်န့ၣ်အသိး ညါမဲာ်ယၢၣ်နကဆိၣ်ဂ့ၤအဝဲသ့ၣ်တဖၣ် မၤလ့ၤပတံၤအဂီၢ်ဆိၣ်ဂ့ၤအီၤ, မၤစၢၤအီၤတကးဒံးဘၣ် မညးကဘၣ်လၢဖဲ ဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပသးခုဒိၣ်မး လၢပတပျၢၢ်ဘူး တၢ်ဆူးတၢ်ဆါအံၤ ပဘါထုကဖၣ်လၢပှၤဂီၢ်လီၤ. ဘၣ်ဆၣ်မၤကတနံၤစ့ၢ်ကီး ကစၢ်သးဘိယွၤဧၢ, မၤသးဒ်ကီၢ်ယူၢ်ဃ့ထီ ဒီးလဲၤဆဲးက့ၤသး ယနီၢ်ကစၢ်ဒၣ်ယဲစ့ၢ်ကီး ယစံးဘျုးနၤ လၢယကဘါထုကဖၣ်ဒီးသ့ၣ်ညါစ့ၢ်ကီးလၢပှၤဘၣ်စံးဆၢသွံၣ်ဆၢသ့ၣ်တဖၣ်တၢ်မ့ၢ်တၢ်ဒ်လဲၣ်. အဃိယနာ်သပှၢ်ကတၢၢ်လၢကစၢ်သးဘိယွၤ တၢ်ဆူးတၢ်ဆါဒ်တဘၣ်ဃးဒီးပှၤဘၣ်. နဒုးဟဲဘၣ်ပှၤခဲမ့ၢ်လၢပကဘါထုကဖၣ် ဒီးသ့ၣ်ညါ တၢ်ဆူးတၢ်ဆါအံၤဒ်လဲၣ်, ဒီးပကဘျါက့ၤဒီးကဲထီၣ်တၢ်အုၣ်သးလၢလၢပှဲၤပှဲၤအဂီၢ် ကစၢ်သးဘိယွၤဧၢ, ပအိၣ်ဒီးတၢ်နာ်အဂၢၢ်ကျၢၤ ထဲသိးတဘၣ်ချံလၢကသုးကွံာ်တၢ်ဆူးတၢ်ဆါအံၤအဃိ, မ်ယွၤအမံၤဘၣ်တၢ်စံးထီၣ်ပတြၢၤလၢ ကယဲၢ်မ့ၢ်ပှၤလၢဘၣ်ဆူးဘၣ်ဆါသ့ၣ်တဖၣ်အံၤ, တနံၤညါအံၤပဘိးဘၣ်သ့ၣ်ညါအီၤ ကစၢ်ခရံာ်ဟဲဝဲဒၣ်လၢဟီၣ်ခိၣ်ချၢအံၤ, မ့ၢ်ဒ်သိး အဝဲဒၣ်ကဟဲဒုးထူၣ်ဖျဲး ကယဲၢ်မ့ၢ်ပှၤဘၣ်ဆူးဘၣ်ဆါသ့ၣ်တဖၣ်အံၤအဃိန့ၣ်, တနံၤညါအံၤပထူၣ်ဖျဲးထီၣ်က့ၤလၢတၢ်ဒဲးဘးလံ. တနံၤညါအံၤပတၢ်ကီတၢ်ခဲခဲလၢာ် ပပာ်ထီၣ်လၢနၤလံ. အဃိကစၢ်သးဘိ ဒ်နမ့ၢ်ကစၢ်ဒၣ်လၢမၤတၢ်ခဲလၢာ်လၢပဂီၢ်အဃိ ကယဲၢ်မ့ၢ်တၢ်ဆူးတၢ်ဆါသ့ၣ်တဖၣ်အဂီၢ် ပသးတဒ့ဒီဘူး, ပအိၣ်ကတဲာ်ကတီၤပသးသ့ ဒီးပနာ်ကစၢ်ယွၤလၢကမၤတၢ်အံၤ ကမၤတၢ်လၢပှၤကိးဂၤဒဲးအဂီၢ်လီၤ. ညါစ့သးဝၤသးဘိအဂီၢ်မ့ၢ်ဂ့ၤ, အနီၢ်ကစၢ်အဂီၢ်မ့ၢ်ဂ့ၤ, ပတံၤပတနံၤပၢ်အဂီၢ်မ့ၢ်ဂ့ၤ, ဒီးတကးဒံးဘၣ်ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢသ့ၣ်တဖၣ်လၢပတသ့ၣ်ညါကိးဒံးအါမး ကစၢ်သးဘိယွၤဧၢ, ဘါထုကဖၣ်လီၤ. တနံၤညါအံၤနမ့ၢ်ကစၢ်, နမ့ၢ်ကစၢ်လၢအမၤဘျါက့ၤတၢ်, နမ့ၢ်ကစၢ်လၢသးကညီၤတၢ်, နမ့ၢ်ကစၢ်တဂၤလၢဘၣ်အသးလၢပကထိးနၤ ဒီးကိးထီၣ်နၤ, ဒီးအးလီၤတၢ်ခဲလၢာ်လၢကစၢ်ယွၤကမၤတၢ်အဃိန့ၣ် တနံၤညါအံၤ ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး ထံကီၢ်တဘ့ၣ်အံၤ ပဟ့ၣ်လၢကစၢ်ယွၤ ကစၢ်သးဘိ တနံၤညါအံၤထံကီၢ်တဘ့ၣ် ဆီတလဲသးသ့ ခီဖျိလၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ချံးလီၤသးလၢကစၢ်ယွၤအမဲာ်ညါ, ကစၢ်ယွၤကတဲာ်ကတီၤသုးကျဲၤက့ၤခိၣ်နၢ်လၢအဂ့ၤကတၢၢ်, ဒီးဆိၣ်ဂ့ၤဒီးမၤစၢၤအခိၣ်နၢ်လၢသုးကျဲၤတၢ်သ့ၣ်တဖၣ်လၢ တၢ်ကဂ့ၤသ့ၣ်တဖၣ်အဂီၢ်စ့ၢ်ကီး ဟ့ၣ်အီၤတၢ်ကူၣ်သ့, ဆိၣ်ဂ့ၤဘၣ်ပဒီပုၢ်ဝဲၢ်သ့ၣ်တဖၣ်လၢဘၣ်နုာ် CDM သ့ၣ်တဖၣ်, ဒ်န့ၣ်အသိးကစၢ်သးဘိ ခီဖျိလၢတၢ်ဟံးန့ၢ်ဆူၣ်တၢ်စိတၢ်ကမီၤသ့ၣ်တဖၣ်အဃိ, ပှၤတနီၤဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိး, ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဒိဘၣ်ထံး မၤကိးအဲၣ်ဒံးလၢဘၣ်ထီၣ်တၢ်ဆါဟံၣ်လၢစ့ၣ်ကၠံ နကဆိၣ်ဂ့ၤအီၤ, ဒ်သိးဆိၣ်ဂ့ၤဘၣ်စ့ၢ်ကီးဒ် ပဒီပုၢ်ဝဲၢ်သ့ၣ်တဖၣ် ဘၣ်ဒိဘၣ်ထံးလၢကျိသၣ်မလီၤသးသ့ၣ်တဖၣ် ဖိဆံးသ့ၣ်တဖၣ်လၢဘၣ်ဃ့ၢ်မှံဟးဖျိး, ဒီးမိၢ်လၢအိၣ်ဒီးဒၢလီၤသ့ၣ်တဖၣ်, ဖုဖံသ့ၣ်တဖၣ်လၢဘၣ်ဃ့ၢ်မှံဟးဖျိး နကဆိၣ်ဂ့ၤအီၤ, ဆိၣ်ဂ့ၤပှၤကလုာ်ပှၤကညီသ့ၣ်တဖၣ်လၢသုးက့သၢသ့ၣ်တဖၣ်မ့ၢ်ဂ့ၤ, ယဲၢ်သ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤဘၣ် ပဒီပုၢ်ဝဲၢ်လၢကယၤကီၢ်သ့ၣ်တဖၣ်မ့ၢ်ဂ့ၤ, ကခ့ၣ်ကီၢ်သ့ၣ်တဖၣ်မ့ၢ်ဂ့ၤ, ခၠီကီၢ်သ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤဝဲသ့ၣ်ကိးဂၤဒဲး, ဒီးဒိၣ်ကတၢၢ်ကစၢ်သးဘိ ပဟ့ၣ်တၢ်ခဲလၢာ်လၢကစၢ်ယွၤကမၤတၢ်န့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ် ဆၢကတီၢ်ခဲအံၤတၢ်စူၤလီၤလံအဃိ ပှၤထူစံာ်မၤဝဲသ့ၣ်တဖၣ် စးထီၣ်တၢ်ဖံးတၢ်မၤလံ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်သ့ၣ်တဖၣ်လၢ သူၣ်လီၤဖျးလီၤတၢ်လၢမၤဆီၣ်ကရၢၢ်တၢ်ဖံးတၢ်မၤစ့ၢ်ကီး, ဆိၣ်ဂ့ၤဘၣ်ပဒီပုၢ်ဝဲၢ်လၢလဲၤထီၣ်လၢသ့ၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ဒီတဒၢအီၤ, ဆိၣ်ဂ့ၤဘၣ်ပညါအဲၣ်ထံကီၢ်မိၢ်အကဆီတဒၢအတၢ်ပူၤလီၢ်သ့ၣ်တဖၣ်ခဲလၢာ် လၢခရံာ်အမံၤကဘျါက့ၤဒီးကတၢ်သူၣ်က့ၤအီၤ ကန့ၢ်က့ၤအီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပှၤလၢလဲၤမၤသ့ၣ်မၤဝၣ်သ့ၣ်တဖၣ်လၢ ယိၤကီၢ်ကစၢၢ်သ့ၣ်တဖၣ်မ့ၢ်ဂ့ၤ လၢဒိၣ်ဝဲၢ်သ့ၣ်တဖၣ်မ့ၢ်ဂ့ၤ ခဲလၢာ် ဘါထုကဖၣ် ကစၢ်သးဘိဆိၣ်ဂ့ၤဝဲသ့ၣ် သိလ့ၣ်စဲးဖီကဟၣ်သ့ၣ်တဖၣ်, ဒီးတကးဒံးဘၣ်ဆၣ်ဖိကီၢ်ဖိလၢအစူးကါဝဲသ့ၣ်တဖၣ်ခဲလၢာ် ခဲဆ့စ့ၢ်ကီး ကအိၣ်ဆူၣ်ချ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ တၢ်စူၤလီၤအဃိ ဖိသၣ်သ့ၣ်တဖၣ်စ့ၢ်ကီး ဒီတဒၢအီၤလၢသွံလိာ်တိာ်ကွံသ့ၣ်တဖၣ်စ့ၢ်ကီးန့ၣ်တက့ၢ်. တကးဒံးဘၣ်ပအိၣ်ဒီးဖိဆံးသ့ၣ်တဖၣ်လၢတမၤလိမၤဒိး တၢ်လၢခီဖျိတၢ်ကူၣ်ဘၣ်ကူၣ်သ့လၢတဘၣ်သူၣ်ဘၣ်သးဝဲအဃိစ့ၢ်ကီး ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး, ကမ့ၢ်ပှၤသ့ၣ်တဖၣ်လၢမၤလိဘၣ်တၢ်လၢဟံၣ်ဃီဒီးမၤန့ၢ်ကစၢ်ယွၤအတၢ်အဲၣ်ကသ့အီၤမၤစၢၤဘၣ်န့ၣ်တက့ၢ်. ပှၤလၢမၤပဒိၣ်တၢ်ဖံးတၢ်မၤ NGO တၢ်ဖံးတၢ်မၤ company တၢ်ဖံးတၢ်မၤ ကိုယ်ပိုင်စီးပွားရေး လဲၤဖံးလဲၤမၤ ထံဆၢကီၢ်ဆၢထံကီၢ်ကိးဂၤဒဲး ဆိၣ်ဂ့ၤဘၣ်ဝဲသ့ၣ်တဖၣ်, ကမ့ၢ်ပှၤသ့ၣ်တဖၣ်လၢအိၣ်မူလၢကစၢ်ယွၤအလၤကပီၤကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်ဆၢဂ့ၤဆၢဝါစ့ၢ်ကီး ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးအစုဆၢဆါခီၣ်ဆၢဆါသ့ၣ်တဖၣ်ကိးဂၤဒဲး ဆိၣ်ဂ့ၤအီၤ မၤဘျါက့ၤအီၤ မၤအဲၣ်မူ မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပညါစၢ်ယွၤအဲၣ်မ့ၢ်ဂ့ၤ, ဒ်န့ၣ်အသိးကစၢ်ညါန့ၣ်သီမိၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိညါစီၤမိရါမ့ၢ် နကဆိၣ်ဂ့ၤအီၤ မၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်အီၤခဲလၢာ်ခဲဆ့ ဟ့ၣ်အီၤတၢ်စိတၢ်ကမီၤ ဟဲခီဖျိသးလၢကစၢ်အိၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် နတၢ်အိၣ်ဖှိၣ်တဖုအံၤ ကစၢ်သးဘိယွၤဧၢ မ့ၢ်နတၢ်လီၤ. အဃိကစၢ်သးပဝဲသ့ၣ်တဖၣ် ပသးခုဒိၣ်မးလၢပအိၣ်ဒီးဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ် လၢဘူၣ်သကိးဘါသကိးတၢ်ဒီးပှၤခဲအံၤဒီးထံၣ်ဝဲလၢတၢ်အလိၣ်သ့ၣ်တဖၣ် ဒီးဟ့ၣ်မၤမၤတီၢ်သ့ၣ်တဖၣ်ခဲလၢာ်ခဲဆ့ ကဘၣ်ဆိၣ်ဂ့ၤဆိၣ်ဝါလၢနၤတကးဒံးဘၣ် ပှၤလၢအမၤသကိးတၢ်ကိးဂၤဒဲး ပကအိၣ်ဒီးတၢ်အဲၣ် ဒီးတၢ်ဆီၣ်လီၤသးအဒိၣ်ကတၢၢ်ဒ်ကစၢ်ကမ့ၢ်ပှၤလၢအပိာ်ကစၢ်အခံ ဆိၣ်တၢ်မၢလီၤသ့ၣ်တဖၣ် လီၤဆီဒၣ်တၢ်သရၣ်ကျိာ်ဝါဒီးမၤဆွ့ၣ်သ့ ဟံၣ်ဖိဃီဖိလၢဟ့ၣ်လီၤသးလၢ အ့ယွၤလ့မ့ၢ်ဂ့ၤ ဒ်န့ၣ်အသိးကစၢ်သးမး ဘၣ်လါပှဲၤလၢဟ့ၣ်လီၤသးလၢကညီၤတ့ တၢ်မၢလီၤစ့ၢ်ကီးဘါထုကဖၣ် မုၢ်တနံၤဒ်အဝဲသ့ၣ်အိၣ်ဒီးတၢ်တိာ်အသိး ကကဲထီၣ်က့ၤခရံာ်တၢ်အိၣ်ဖှိၣ်ဒီးကမ့ၢ်ပှၤအါဂၤသ့ၣ်ညါက့ၤနၤ, ဆိပာ်ကွ့ဆၢၣ်ခိၣ်နၢ်သ့ၣ်တဖၣ်တကးဒံးဘၣ် ဆိပာ်ပှၤမၤသးခုကစီၣ်ကိးဂၤဒဲး ဒိၣ်ကတၢၢ် စးသးပစံးဘျုးနၤဒိၣ်မး လၢပဝဲသ့ၣ်တဖၣ်ပဘါထုကဖၣ် ဘါထုကဖၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်လီၤ. ဘၣ်ဆၣ်အလီၢ်အိၣ်ဝဲဒၣ်စ့ၢ်ကီးလၢတနံၤအံၤ ပှၤလၢကူစါယါဘျါတၢ်ဒ်ကသံၣ်သရၣ်သ့ၣ်တဖၣ် ပှၤမၤတၢ်လၢကသံၣ်ကသီသ့ၣ်တဖၣ်အဂီၢ်လီၤ. ပအိၣ်ဒီးပ KBC တၢ်ဆါဟံၣ်တဖျၢၣ်လီၤ. ပအိၣ်ဒီးပတံၤဒီသ့ၣ်တဖၣ်လၢဘါသကိးတၢ်ဒီးပှၤ ကစၢ်သးနကဆိၣ်ဂ့ၤမၤစၢၤဘၣ်အဝဲသ့ၣ်တဖၣ်ကဘၣ်ဆိၣ်ဂ့ၤဆိၣ်ဝါလၢနၤတကး ဆိၣ်ဘၣ်ကသံၣ်သရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤသးကိးဂၤဒဲး ဒီတဒၢလၢတၢ်ဆူးတၢ်ဆါဒီး အဝဲသ့ၣ်ဟ့ၣ်အီၤတၢ်ကူၣ်သ့ခီဖျိသး လၢနၤလၢကကူစါယါဘျါတၢ်ဒီးကစၢ်သးဒ်အိၣ်ဒီးမီထိၣ်လၢအဝဲသ့ၣ်ကူစါတၢ် မ့မ့ၢ်ယွၤမၤဘျါက့ၤတၢ်အသိးန့ၣ် ပှၤအါကလုာ်လၢဟဲကူစါသးကထံၣ်က့ၤကစၢ်ယွၤခီဖျိအဝဲသ့ၣ်မၤတၢ်သးခုကစီၣ် ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်သးဘိယွၤဧၢ ပသ့ၣ်နီၣ်ဘါထုကဖၣ် ပပှၤကလုာ်ပှၤကညီသ့ၣ်တဖၣ်လၢအဟ့ၣ်လီၤသးလၢတၢ်ကူစါယါဘျါကိးဂၤဒဲး နကဆိၣ်ဂ့ၤအီၤ ကဘၣ်ဆိၣ်ဂ့ၤလၢနၤသပှၢ်ပှၢ်ကသံကန့ၢ်အီၤမၤစၢၤဘၣ်န့ၣ်တက့ၢ်. ဘါထုကဖၣ်စ့ၢ်ကီးပဖိသ့ၣ်တဖၣ်လၢဘၣ်တၢ်စၢဃာ်အီၤလၢတၢ်အီၣ်တၢ်အီ တၢ်အိၣ်ကသံၣ်ကသီ တၢ်တၤကျိၣ်တၤစ့ တၢ်မုၢ်ဖံးမုၢ်ညၣ်သ့ၣ်တဖၣ်ခဲလၢာ် တနံၤညါအံၤ ကမ့ၢ်ဝဲဒၣ်တၢ်ဆၢကတီၢ်လၢအဝဲသ့ၣ်အဂီၢ်လၢအဟဲက့ၤလၢကစၢ်ယွၤအိၣ်ဒီးသ့ၣ်ညါက့ၤကစၢ်တၢ်မ့ၢ်တၢ်လၢအဝဲသ့ၣ်တိာ်ပာ် ကစၢ်တိာ်ပာ်တၢ်လၢအဝဲသ့ၣ်အဂီၢ်ကသ့အီၤမၤစၢၤဘၣ်န့ၣ်တက့ၢ်. ဒီပုၢ်ဝဲၢ်ဃီသးထူ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိလၢအအိၣ်ကသံၣ်အဃိ သးပျံၤတၢ်ဖုးတၢ် ဒီးတၢ်စိတၢ်ကမီၤတခါအံၤ မ့ၢ်ဒၣ်သးခံအစိကမီၤအဃိ လၢပှၤနစၤရ့းဖိယ့ၣ်ၡူးခရံာ်မံၤပနီၢ်ဒီး ဟီထီၣ်ကွံာ်သးအၢသ့ၣ်တဖၣ်အံၤခဲလၢာ်ဒီး ကမ့ၢ်က့ၤပှၤတဂၤလၢအိၣ်မူက့ၤတၢ်ခဲလၢာ်ဘၣ်လီၤဘၣ်စး ဖိခွါကၠီၣ်ဖီ ကစၢ်သးဘိယွၤဧၢ ကစံၣ်လီၤဘၣ်လၢတၢ်ဆါဟံၣ်ဂ့ၤဂ့ၤဘၣ်ဘၣ် ပှဲၤတၢ်ဂံၢ်တၢ်ဘါတကးဒံးဘၣ် ကစၢ်သးဘိဒီပုၢ်ဝဲၢ်လၢအဲၣ်တၢ်အီၣ်တၢ်အီသ့ၣ်တဖၣ်ခဲလၢာ်စ့ၢ်ကီး ပစၢဃာ်အီၤလၢခရံာ်အမံၤ ဒီးမုၢ်တနံၤကမ့ၢ်ပှၤလၢသ့ၣ်ညါဆၢက့ၤနၤအါထီၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနွံညါအံၤ ပှၤလၢကဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ ကစၢ်သးဘိယွၤဧၢ ဒီးဖရဲသရၣ်လုၢ်ဒိၣ် Doctor လုၢ်ဒိၣ် နကဆိၣ်ဂ့ၤအီၤတကးဒံးဘၣ် ကစၢ်သးဂီၤခီတၢ်ဘါ သရၣ်မုၣ်အါမုၣ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ မဆါခီတၢ်ဘါဟ့ၣ်နီၤကစၢ်ဒၣ် ဟ့ၣ်ခီဟ့ၣ်နီၤကစၢ်အကလုၢ်ကထါတကးဒံးဘၣ် ဟါခီဆံးအံၤတၢ်ဘူၣ်တၢ်ဘါလၢဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါကိးဂၤဒဲး နကဆိၣ်ဂ့ၤဘၣ်အီၤန့ၣ်တက့ၢ်. အဒိၣ်ကတၢၢ်ဒ်ကစၢ်သးဘိယွၤ ပသးခုလၢတၢ်လၢပမၤအီၤသ့ နဒုးမၤပှၤအဃိ ပကမၤလၢတၢ်သးခု ဒီးတၢ်မူထီၣ်ဂဲၤထီၣ်သ့ၣ်တဖၣ်ဒုးအိၣ်ဒီးကစၢ်ယွၤလီၤ. ပကဟ့ၣ်လီၤပသးမျးကယၤပှဲၤပှဲၤဆူနၤအီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်ပှၤကလုာ်ခိၣ်နၢ်သ့ၣ်တဖၣ် ကပာ်ဒိၣ်နၤအါန့ၢ်ပာ်ဒိၣ်တၢ်အဂုၤအဂၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. တနံၤအံၤပဘါထုကဖၣ် ကွၢ်ထီၣ်တၢ်သးကညီၤဆူနၤ ပဆၢဘၣ်ပဒီပုၢ်ဝဲၢ်ဟဲမုာ်, ပဒီပုၢ်ဝဲၢ် Jenny Thu သ့ၣ်တဖၣ်, ပဒီပုၢ်ဝဲၢ်ရံဒါသ့ၣ်တဖၣ်, ဒီးတကးဒံးဘၣ်ကစၢ်သးဘိယွၤဧၢ ပအိၣ်ဒီးပဒီပုၢ်ဝဲၢ်လၢဘၣ်ဆူးဘၣ်ဆါသ့ၣ်တဖၣ်, နကဟ့ၣ်အီၤတၢ်ဂံၢ်တၢ်ဘါ ကအိၣ်ဆူၣ်အိၣ်ချ့ ဆိၣ်ဂ့ၤဘၣ်စ့ၢ်ကီးဒံး ဖိမုၣ်ဆၢန့ၢ်သးမူ ဖိမုၣ်ဒလံနၢ်ဖိသ့ၣ်တဖၣ် ဖိခွါတူတူလ့စံၣ်လီၤလၢတၢ်ဆါဟံၣ်လံ ဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါ ဒီးတၢ်ဆါလၢအမၤတံာ်တာ်အီၤခဲလၢာ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီးလၢ Wisdom Gold လၢအဝဲဒၣ်ဘၣ်ကွၢ်ဆၢၣ်မဲာ်ဒီးတၢ်ထီၣ်အီၤ တဘျီဘၣ်တဘျီ ကစၢ်သးဘိယွၤ မၤစၢၤမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်စ့ၢ်ကီးန့ၣ်တက့ၢ်. တကးဒံးဘၣ် ကစၢ်သးဘိယွၤ ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢပတသ့ၣ်ညါဘၣ်ဆၣ် ကစၢ်သးဘိယွၤ နသးအိၣ်မၤဘျါက့ၤအီၤကိးဂၤဒဲးန့ၣ်လီၤ. နကပျၢၢ်ဘၣ်က့ၤဝဲဒၣ်ကစၢ်တၢ်မၤဘျါက့ၤ ဆိပာ်ဟံၣ်ဖိဃီဖိလၢအိၣ်ဒီးတၢ်တမုာ်တလၤသ့ၣ်တဖၣ် ခရံာ်ကပၢတၢ် ဒ်န့ၣ်အသိးပှၤလၢဘၣ်ကွၢ်ဆၢၣ်မဲာ်ဒီးဒ့ၣ်ကိၢ်ကမၣ်ဂီၤ တၢ်ဖံးတၢ်မၤ တၢ်ကီတၢ်ခဲ တၢ်ပျံၤတၢ်ဖုးသ့ၣ်တဖၣ်ခဲလၢာ် ဘါထုကဖၣ်အဒီတဒၢဝဲသ့ၣ်တဖၣ် ဆိၣ်ဂ့ၤအီၤဒီးဟ့ၣ်အီၤတၢ်ထူၣ်ဖျဲးန့ၣ်တက့ၢ်. ကစၢ်သးဘိစံးဘျုးကစၢ်ဒိၣ်မးလၢပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် လၢတနံၤအံၤဆှၢပှၤလၢကစၢ်ခီၣ်ထံးမဲာ်ညါ နကဆိၣ်ဂ့ၤဘၣ်ပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ် ပုၢ်ဒ့ခွါလၢပၢၢ်လီၤဆ့ၣ်နီၤ ဒ်န့ၣ်အသိးသရၣ်ဟ့ၣ်သါလၢဘါထုကဖၣ်ဒီးတနံၤအံၤယွၤပှၤမုၣ်ကိးဂၤဒဲးလၢအိၣ်လၢတၢ်လီၢ်တတီၤအံၤမ့ၢ်ဂ့ၤ, အိၣ်လၢ Zoom meeting သ့ၣ်တဖၣ်အပူၤမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤ အိၣ်ဝဲဒၣ်လၢ YouTube channel သ့ၣ်တဖၣ်ခဲလၢာ်ခဲဆ့အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. စံးဘျုးကစၢ်ဒိၣ်မးလၢညါမၤထုဒိၣ်ဖီ ကစၢ်သးဝဲအဝဲဒၣ်အစုဘျါက့ၤဝဲဒၣ် ကဘျါက့ၤဂ့ၤဂ့ၤဘၣ်ဘၣ် ဒီးကစၢ်သးဝဲနကဟ့ၣ်က့ၤအီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤ ပကွၢ်ထီၣ်တၢ်သးကညီၤဆူနၤလီၤ. ဃ့သကွံာ်ညါထီၣ်တၢ်ဆူကစၢ်အိၣ် တၢ်လီၤတူာ်လီၤကာ်ဒီးပဝဲသ့ၣ်တဖၣ်လၢတြီကစၢ်သးဝဲတၢ်ဆိၣ်ဂ့ၤကျဲသ့ၣ်တဖၣ်အံၤ အိၣ်ဝဲဒၣ်သပှၢ်ကတၢၢ်န့ၣ် ပအၢၣ်လီၤဒီးဆီၣ်လီၤပသးလၢကစၢ်ယွၤအမဲာ်ညါဒီးဃ့သကွံာ်ညါထီၣ်တၢ်အံၤ တၢ်လၢအတလၢတပှဲၤသ့ၣ်တဖၣ် တၢ်လၢအအိၣ်တ့ၢ်သ့ၣ်တဖၣ်အံၤခဲလၢာ် ကစၢ်သးဘိယွၤဧၢ နမ့ၢ်ကစၢ်တဂၤလၢအိၣ်လၢပၢ်စုထွဲ ဒီးမၤပှဲၤက့ၤန့ၢ်ပဝဲသ့ၣ်တဖၣ်သ့အဃိန့ၣ် တနံၤညါအံၤပဒီပုၢ်ဝဲၢ်လၢမၤသကိးတၢ်ကိးဂၤဒဲးအမူလၢဒ့န့ၣ် ပှၤတၢ်မ့ၢ်ဂ့ၤ ဒီးယွၤအပှၤမုၣ်ကိးဂၤဒဲးလၢဘူၣ်ထီၣ်သကိး ဘါထီၣ်ကစၢ်ယွၤလၢတၢ်သးတဖျၢၣ်ဃီအံၤ ကစၢ်သးဘိယွၤဧၢ တနံၤညါအံၤပကမၤန့ၢ်ကစၢ်ယွၤ ဒ်ခရံာ်မ့ၢ်ကစၢ်တဂၤလၢအဝဲဒၣ် မၤန့ၢ်ပှၤတၢ်ခဲလၢာ်ဒီး အုၣ်အသးလၢပဝဲသ့ၣ်တဖၣ်ကိးဂၤဒဲးပဂီၢ် လၢသ့ၣ်ဖျၢၣ်ထူၣ်စုညါအလိၤ ပှ့ၤက့ၤပှၤလၢတၢ်ခဲလၢာ်ဝံၤဒီး တၢ်လၢအမၤန့ၢ်ပှၤကယဲၢ်န့ၣ်မ့ၢ်ဒၣ်လၢပဝဲသ့ၣ်တဖၣ်ဒ်သိးပကန့ၢ်သါဘၣ် တၢ်မူအထူအယိာ်ဃုာ်ဒီးပှၤမူခိၣ်ဖိသ့ၣ်တဖၣ်အဃိတၢ်ဘျုးလီၤ. ကစၢ်ယွၤဧၢ, ပစံးဘျုးနၤလၢတၢ်ခဲလၢာ်လၢနမၤတ့ၢ်လံ, ဒီးနကမၤသ့ၣ်တဖၣ်အံၤအဃိ ပအးလီၤတၢ်ခဲလၢာ်, ဒီးဃ့သကွံာ်ညါထီၣ်တၢ်ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ဃ့သကွံာ်ညါစံးဘျုးနၤ, ဒီးအးလီၤတၢ်ခဲလၢာ်လၢကစၢ်ယွၤအလၤကပီၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမုၢ်နံၤ မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ခိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါနံၤတက့ၢ်. ဘျါလၢ်ပကမၣ် ဒ်ပျၢ်ပှၤကမၣ်အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီအမုၢ် ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျဲထီၣ်မ့ၢ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့ၢ်လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတုၤမ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤ လၢဒိၣ်န့ၢ်ယိာ်န့ၢ်ဒံးကယဲၢ်တၢ်လၢပဝဲသ့ၣ်တဖၣ်ပဆိကမိၣ်အီၤ, ဒီးအတၢ်တိာ်လၢပှၤကိးဂၤဒဲးကန့ၢ်ဘၣ်ဝဲဒၣ် တၢ်သးခုလၢကစၢ်ယွၤကတဲာ်ကတီၤအံၤ, တနံၤညါအံၤ ယွၤအတၢ်မၤနၢၤ, တနံၤညါအံၤ ပဝဲသ့ၣ်တဖၣ်ပတၢ်မၤနၢၤဃုာ်ဒီးခရံာ်အံၤ, ခီဖျိလၢခရံာ်အတၢ်ဃူတၢ်ဖိးအံၤ, တနံၤညါအံၤ ဒူၣ်ဖိထၢဖိလၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး, တၢ်ကွၢ်ဆၢၣ်မဲာ်မ့ၢ်အိၣ်ဘၣ်ဆၣ်, ခီဖျိလၢခရံာ်အတၢ်မၤနၢၤဒီးပတၢ်မၤနၢၤဃုာ်ဒီးခရံာ်န့ၣ် တၢ်အိၣ်မူကိးဂၤဒဲးလၢသူၣ်လီသး, တၢ်အိၣ်မူလၢအပၢၤဒံးထံကလဲၤဒံးမဲာ်, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးထူးထူးတီၤတီၤန့ၣ်တက့ၢ်. တၢ်ဘျုး.